ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံနီၢ်ဂၤဒဲးန့ၣ်တက့ၢ်. ကဲ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တနံၤညါအံၤန့ၣ် တၢ်တဲဖိလၢယကတဲအီၤဟီဒုန့ၣ် မ့ၢ်ဝဲဒၣ် အတံၤဘၣ်သးအတၢ်တဲဖိသ့ၣ်တဖၣ်န့ၣ်လီၤ. ဘၣ်မနုၤဃိလဲၣ် ဒီပုၢ်ဝဲၢ်တနီၤန့ၣ် ကနၣ်ဝဲဒၣ်မုာ်ဒီးအဃ့ထီၣ်ယၤဒံးအဃိသတးန့ၣ် တနံၤညါအံၤန့ၣ် ယကဟဲတဲဝဲဒၣ် တၢ်နာ်အတံၤဘၣ်သးတၢ်တဲဖိန့ၣ်လီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢအဟ့ၣ်ဂံၢ်ဟ့ၣ်ဘါဒီးဒိကနၣ် Rain Gold Karen Story Channel ကိးဒံကိးဂၤဒဲး, Rain Gold အဲၣ်ဒိးဃ့နသုတၢ်မၤစၢၤတခါ, တၢ်မၤစၢၤတခါအံၤဟီဒုန့ၣ် သုဒိကနၣ်ဘၣ် Rain Gold Karen Story Channel အတၢ်တဲဖိသ့ၣ်တဖၣ်အံၤမ့ၢ်မုာ်ဟီဒုန့ၣ် ဟ့ၣ်ဂံၢ်ဟ့ၣ်ဘါလၢ like ဒီး share ဒီး comment ဒီး subscribe သ့န့ၣ်လီၤ. ဒီပုၢ်ဝဲၢ်မ့ၢ် share န့ၢ်ယတၢ်တဲဖိ တဂၤတထံၣ်တဂၤတထံၣ်န့ၣ် ယကန့ၢ်အါထီၣ် view hour သ့ၣ်မနုၤသ့ၣ်ဒီဒူၣ်မးနီၤ. အဃိသတးန့ၣ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢ ယကစးတဲတၢ်တဲဖိသ့ၣ်တဖၣ် ခါဆူမဲာ်ညါအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် တမ့ၢ်တၢ်မၢန့ၢ်ဆူၣ်ဘၣ်. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် သးမ့ၢ်ဆူၣ်သးမ့ၢ်အိၣ်မးဒီး like, subscribe, comment ဒီး share သ့န့ၣ်လီၤ. ကဲ, မ့ၢ်ဒ်န့ၣ်နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤန့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဖိတယုၢ်န့ၣ် အခိၣ်တီမ့ၢ်ဝဲဒၣ် တၢ်နာ်အတံၤဘၣ်သးဒီး ကစၢ်ယွၤတံအီၤစ့းန့ၣ်လီၤ. ယကဘၣ်တဲပၠးနသုန့ၣ် တချုးလၢနုာ်လီၤလၢသဝီပူၤဒံးဘၣ်န့ၣ်ဧါ, ပြဿနာစးထီၣ်ကဲထီၣ်အသးလံနၤ. ယကဘၣ်တဲပၠးနသုန့ၣ် ဘၣ်တနံၤန့ၣ် တၢ်ကၢၣ်ယသးနၤဧၢ, တၢ်ကၢၣ်ယသးဘျီဒုန့ၣ် ယဆှီလီၤဃဲၤလၢယယီၢ်ဒ့လိၤဘျီဒုန့ၣ် ယဖီၣ်ထီၣ်ဒီးလ့ကွၢ်တခိၣ်ဘျီဒု ယဟဲဃီၤဝဲဒၣ်လၢပှၢ်ပူၤန့ၣ်လီၤ. တၢ်ဂ့ၢ်တၢ်ကျိၤဒုတအိၣ်နီတမံၤဘၣ်ယၤဒီး ဘၣ်မနုၤဃိလဲၣ်န့ၣ် တတီၤညါအံၤ ယအိၣ်လၢဟံၣ်အါတလၢဘျီဒုန့ၣ် မၤသးဒ်သိးဒီးတၢ်တကံတကးထီၣ်ယၤနၤဧၢ. တၢ်ဆၢကတီၢ်နၤအံၤသ့ၣ်န့ၣ် နုာ်လီၤဝဲဒၣ်လၢ တၢ်ကိၢ်အလါလံတမ့ၢ်ယၤ, တတီၤညါအံၤန့ၣ်လၢပသဝီန့ၣ်ယၤ, တၢ်ကိၢ်တၢ်ဒု နမ့ၢ်ဆ့ၣ်နီၤလၢသ့ၣ်အကဒုဖီလာ်လံနာ်က့ၤသ့ၣ်န့ၣ် တၢ်ကိၢ်န့ၣ်ကိၢ်လီၤ. မ့မ့ၢ်တၢ်ဆၢကတီၢ်အခါယကါအံၤန့ၣ် နကဘၣ်ဟးဃုဝဲဒၣ် တၢ်လီၢ်လၢအခုၣ်, တၢ်လီၢ်လၢအဘၣ်တၢ်ကဒုတမ့ၢ်ဧါ. တၢ်ယီၤထီၣ်သီယကါအံၤန့ၣ် တၢ်တဃ့ထီၣ်ခဲလၢာ်ဒံးက့ဘၣ်နီၤ. မၤသးလၢသဝီအနၢၣ်ထံးလၢပှၢ်ဆံးဂီၤဖိသ့ၣ်အပူၤန့ၣ် တၢ်ကဒုသ့ၣ်မနုၤသ့ၣ်, သ့ၣ်ထူၣ်ဝၣ်ထူၣ် သ့ၣ်ပဒၢဝၣ်ပဒၢလၢ အသံကစဲးသ့ၣ်မးနီၤ, အသံသိသ့ၣ်မနုၤသ့ၣ်လၢအလၣ်တဃ့ထီၣ်ဒံးဘၣ်န့ၣ် အိၣ်ဒံးတၢ်တၢ်လီၤ. မ့မ့ၢ်သ့ၣ်လၢအလၣ်လီၤဝံၤ အလၣ်ဟဲထီၣ်ကဒါက့ၤလၢ တၢ်စူၤတချုးဝံၤ တချုးခီဒံးလၢတၢ်ယီၤဒံးအဆၢကတီၢ်န့ၣ်မးနီၤ. မ့မ့ၢ်သ့ၣ်ဒ်န့ၣ်သ့ၣ်တဖၣ်န့ၣ်ဟီဒုန့ၣ် နလဲၤအိၣ်ကဒုလၢအခီၣ်ထံးန့ၣ်လီၤယၤဒီး မ့မ့ၢ်သ့ၣ်တနီၤဟီဒုန့ၣ် အဆီတလဲအလၣ်လၢတၢ်ယီၤထီၣ်မးလီၤတမ့ၢ်ဧါ. ဘၣ်မနုၤဃိလၢယဘၣ်တဲပၠးနသုဘၣ်ဃးဒီးသ့ၣ်ထူၣ်ဝၣ်ထူၣ်လၢနကအိၣ်ကဒုအီၤအဂီၢ်လဲၣ်န့ၣ် လၢပသဝီတကပၤအံၤန့ၣ်ဧါ, တၢ်မ့ၢ်ယီၤထီၣ်တၢ်မ့ၢ်ကိၢ်ထီၣ်လံန့ၣ် အါတက့ၢ်ပှၤဟးဃုပှၤလီၢ်ပှၤကျဲ, နဟးဃုနလီၢ်နကျဲ, ယဟးဃုယလီၢ်ယကျဲယၤဒီးနီၤ. ဝဲဒၣ် ပအညါဒ့သၣ်တကပၤအံၤန့ၣ် မ့မ့ၢ်တၢ်ယီၤထီၣ်သီဆၢကတီၢ်ကါအံၤန့ၣ် အါတက့ၢ်ပှၤဃုမံလၢသ့ၣ်ထူၣ်ခီၣ်ထံး လၢသ့ၣ်ပဒၢအခီၣ်ထံး ပှၤဟးစၢလီၤစၢၤ, ပှၤဟးဒါလီၤပှၤလီၢ်ပှၤကျဲဘျီဒုန့ၣ် ပှၤဟးအိၣ်ကသုၣ်အိၣ်ကဘၣ်ယၤဒီး ယကတဲပၠးနသု တၢ်ယီၤထီၣ်တၢ်ကိၢ်ထီၣ်ကါအံၤ နမ့ၢ်ဒါလီၤလီၢ်လၢသ့ၣ်ထူၣ်ခီၣ်ထံး, နမ့ၢ်ဘံၣ်ခွ့လီၤပၠးနမဲာ်ဘံၣ်ခ့ဘံၣ်ခ့န့ၣ်ဧါ, အကဲဝဲဒၣ်ဟီၣ်ခိၣ်အတၢ်မုာ်တၢ်ခုၣ်တခါက့နီၤ. လီၤဂာ်ဒ်သိးဒီးနတုၤထီၣ်ဘၣ်လၢမူခိၣ်လီၤ. တၢ်ဆၢကတီၢ်ကါအံၤန့ၣ် ဆီတလဲဒီးတၢ်ဂုၤတၢ်ဂၤတကဲနီတမံၤဘၣ်. ဆၢကတီၢ်ကါအံၤန့ၣ် လၢပသဝီအပှၢ်တကပၤအံၤန့ၣ် တၢ်စံၣ်တပှၢ်လီၤနီၤ. ပှၤစိာ်မးလီၤ. ပှၤသူၣ်ဘီၣ်သးစၢ်တနီၤန့ၣ် ဟဲထီၣ်လၢပှၢ်ပူၤဘျီဒုန့ၣ် အဝဲသ့ၣ်ဟးဃုမံယါန့ၣ်မးနီၤ. နဃုနလီၢ် ယဃုယလီၢ်, မ့ၢ်တနီၤနီၤဟီဒုန့ၣ် ဟဲဃုအီၣ်ဃးအီၣ်ဒၣ်ယၤဒီး ယဟဲနုာ်လီၤလၢပသဝီပှၢ်အခီၣ်ထံးဘျီဒုန့ၣ် ဒ်အညီနုၢ်အသိးန့ၣ်လီၤ. အတံၤဘၣ်သးတဂၤနၤ, ဒီးအကျီတဝီ, မ့မ့ၢ်လၢကစၢ်အီၤဒုန့ၣ် ဆ့ၣ်နီၤလၢသ့ၣ်တထူၣ်ခီၣ်ထံးဘျီဒုန့ၣ် ကွၢ်ဝဲဒၣ်အကျီၢ်န့ၣ်လီၤ. ယလဲၤဃီၤလၢတံၤဘၣ်သးလီၢ်ခံဘျီဒုန့ၣ်, ဝ့ၢ်တံၤဘၣ်သး, နတၢ်အံၤဘှ့ၣ်ရၤလဲၣ်, နကွၢ်ယိၤကွၢ်ထီမ့ၢ်နဟးဆိကမိၣ်က့ၤမနုၤဒ်လဲၣ် တံၤဘၣ်သး. ဆၢကတီၢ်ဖဲန့ၣ်န့ၣ် မုၢ်ဒုတတုၤထီၣ်လၢတၢ်ထူၣ်ခိၣ်ကၠီၤဒံးဘၣ်. ဘၣ်ဆၣ်သနာ်က့ပှၢ် တၢ်ကိၢ်ဒုဟးကိၢ်ညါလံနၤဧၢ. တုၤလၢယလဲၤတုၤလၢအတံၤဘၣ်သးအိၣ်ဘျီဒုန့ၣ်, အတံၤဘၣ်သးပာ်လီၤန့ၢ်ယၤထံချီဒၢဒီးထံချီခွးဘိနၤဧၢ. တံၤဘၣ်သးတဲယၤခံဂၤ, ပကွၢ်ယိၤကွၢ်ထီတၢ်လၢပျီပူၤတကပၤဘျီဒုန့ၣ်နီၤ, ပအိးထီၣ်ပၠးဒီးထံချီတကွံာ်တကွံာ်ယၤဒီး တၢ်ယီၤထီၣ်သီကကါအံၤ, ပှၤမၤဘုမၤဟုမၤအီၣ်ဃုာ်မၤအီၣ်စ့ၤသ့ၣ်ဝံၤလံတမ့ၢ်ယၤ. မ့မ့ၢ်လၢစ့ၤဒု လီၤပျီလီၤဟိယၤဒီး အိၣ်တီၢ်ဂ့ၤဝဲဒၣ်လၢဘုအထူၣ်အခီၣ်ထံးသ့ၣ်တဖၣ်န့ၣ်မးနီၤ, ပှၤကိးဃာ်ဝံၤဘျီဒုန့ၣ် အိၣ်တီၢ်ဂ့ၤဝဲ ဘုထူၣ်အခီၣ်ထံးသ့ၣ်တဖၣ်န့ၣ်, နကွၢ်ကၠိဒီးတၢ်စ့ၤဒုတၢ်လၢပသဝီတကပၤအံၤ နကွၢ်ဘၣ်တလၢမဲာ်က့ၤနီၤ. ယၤဒီးတံၤဘၣ်သးခံဂၤ ပဆ့ၣ်နီၤလၢသ့ၣ်တခိၣ်အခီၣ်ထံးလီၤဒုန့ၣ် ပအီထံချီတခီခီဒီး ပကွၢ်ဃီၤတၢ်လၢ စ့ၤပျီပူၤတကပၤန့ၣ်နီၤ ဒီးတၢ်ကိၢ်လီၤပၠးန့ၣ်, ဝံကသုၣ်သးဒီးခိၣ်မီၤဃီဘ့ၣ်ဘီၣ်လၢ်တခီခီဒီး တံၤဘၣ်သးန့ၣ် နီၣ်ဝဲဒၣ်အကျီၢ်လၢ ဟ့ ဟ့ ဟ့, ဒ်သ့ၣ်ဖိသ့ၣ်ဧၢ, သုဟးယံာ်ယံာ်တဂ့ၤနီၤ. အတံၤဘၣ်သးအအဲၣ်အကျီၢ်ထဲလဲၣ်ညါလဲၣ်န့ၣ် နသုသ့ၣ်ညါလီၤတမ့ၢ်ဧါ. အတံၤဘၣ်သးတဲအကျီၢ်ယါန့ၣ်ဝံၤဘျီဒုန့ၣ်, တံၤဘၣ်သးဃၣ်ဃီၤလၢယအိၣ်ဘျီဒု, ပှၤနိးစၢၤ, နဟဲမၤမနုၤဒုဖဲအံၤလဲၣ်. အါ, တံၤဘၣ်သး, ယအိၣ်လၢသဝီပူၤဒီးတၢ်ကၢၣ်ယသးဘျီဒု, ယဟဲထီၣ်လၢပှၢ်ပူၤက့လီၤမး. ယၤဒီးတံၤဘၣ်သး ပတဲသကိးတၢ်အခါ, ပနၢ်ဟူလၢ ပှၤတဲတၢ်သီၣ်, ပှၤနံၤသီၣ်ဘျီဒုန့ၣ် ပှၤအူပၠးဒီး ပလွံၢ်သီၣ်မးနီၤ. ဖဲန့ၣ်ပသ့ၣ်ညါလံ, ပှၤသူၣ်ဘီၣ်သးစၢ်လၢသဝီပူၤ, အဝဲသ့ၣ်ဟဲဟးလၢပှၢ်ပူၤယၤဒီး ယအိးထီၣ်ဝဲဒၣ်ထံချီတခွးလီၤဒု, ပှၢ်အံၤ, ထံချီတခွးအံၤခါတၢ်ဒု, မ့ၢ်တံၤဘၣ်သးတဂၤ, အဖၢလီၤညီလၢဖးဃ့ ထဲလဲၣ်ညါလဲၣ်ဒုတဲတဘၣ်ဘၣ်, ခါပံကလး. ယအိးထီၣ်ထံချီခါပံတခွးလီၤဒုန့ၣ်, တံၤဘၣ်သး, ယအဲၣ်ဒိးစံးဝဲနၤတၢ်တခါနၤ, တၢ်လၢစိတၢ်နါသ့ၣ်န့ၣ်, ဘၣ်မနုၤဃိလၢ အမၤထဲတၢ်အၢလဲလဲလီၤလဲၣ် တံၤဘၣ်သး. ယစံးတံၤဘၣ်သးကန့ၣ်ဘျီဒုန့ၣ် အတံၤဘၣ်သးန့ၣ် ကွၢ်က့ၤယမဲာ်ထံထံဘျီဒုန့ၣ်, ကဲ, မ့ၢ်ကန့ၣ်ပှၤနိးစၢၤ, ယကစံးနၤတၢ်တခါ, နဘၣ်စံးဆၢယၤမ့ၢ်လီၤတံၢ်နီၤ. ယၤနၤအံၤသ့ၣ်ယကျၢကျးလီၤယခိၣ်ယါဒီး, ပှၤနိးစၢၤ, နမ့ၢ်ကဲကသံၣ်သရၣ်န့ၣ်, နကမၤအီၣ်မနုၤဒ်လဲၣ်. အါ, တံၤဘၣ်သးဧၢ, ယမ့ၢ်ကဲကသံၣ်သရၣ်ဒီး, ယကကူစါယါဘျါအီၣ်ပှၤဆါလီၤသု. မ့ၢ်ဘျီဒုန့ၣ်, နမ့ၢ်ကဲဘၣ်ပၢၤလဲၤသမါသရၣ် နတ့ဒၣ်မ့ၢ်သ့န့ၣ်ဟီဒုန့ၣ်, နကမၤအီၣ်တၢ်မၤမနုၤဒ်လဲၣ်. တံၤဘၣ်သးဧၢ, ယမ့ၢ်ကဲလဲၤသမါသရၣ် ယတ့ဒၣ်မ့ၢ်သ့ဒု ယကဟးဘှီအီၣ်ပှၤဟံၣ်ပှၤဃီ ယကဟးသူၣ်န့ၢ်ပှၤဟံၣ်ပှၤဃီလီၤသု တံၤဘၣ်သး. ယကတဲနၤ ပှၤနိးစၢၤ, တၢ်လၢစိတၢ်နါနၤအံၤသ့ၣ်န့ၣ်, အဝဲသ့ၣ်သ့ပာ်တၢ်သ့တၢ်ဘၣ်တခါအံၤလီၤအဃိသတးဒီး, အဝဲသ့ၣ်မၤအီၣ်အဆၣ်ဒီးအတၢ်သ့တၢ်ဘၣ်အံၤန့ၣ်, နၤဒုလီၤတိၢ်လီၤဆီအိၣ်ဒီးလဲၣ်. ယအဲၣ်ဒိးတဲတခါဒံးဟီဒုန့ၣ်, ပကဲကသံၣ်သရၣ်နၤအံၤသ့ၣ်န့ၣ်, အဒိ ပှၤဆါတဂၤအံၤ ပကွၢ်အတၢ်ဆူးတၢ်ဆါအတၢ်အိၣ်သးန့ၣ် ပမ့ၢ်ကူစါယါဘျါတထံၣ်ဃီန့ၣ်, အန့ၣ်လီၤ. ဘၣ်ဆၣ်သနာ်က့န့ၣ်, ပအိၣ်ခိးတုၤလၢအတၢ်ဆူးတၢ်ဆါနးထီၣ်မး, ပကူစါယါဘျါအီၤနၤအံၤသ့ၣ်န့ၣ် သ့လီၤတမ့ၢ်ဧါ. အဒိ လဲၤသမါသရၣ်နၤဂ့ၤသ့ၣ်န့ၣ်, အဝဲမ့ၢ်သူၣ်န့ၢ်ပှၤဟံၣ်န့ၣ်, အဝဲမ့ၢ်အဲၣ်ဒိးသူၣ်လၢကျၢၤကျၢၤအီၤဒီးသ့, မ့ၢ်တအဲၣ်ဒိးသူၣ်လၢကျၢၤကျၢၤဘၣ်အီၤသ့လီၤတမ့ၢ်ဧါ. ဒ်သိးဒီး ကဘှီဘၣ်ဝဲဒၣ်တဘျီလီၢ်, ကဟးဂီၤတလီၢ်လီၢ်အဂီၢ်နၤဂ့ၤသ့ၣ်န့ၣ် အမၤဝဲဒၣ်သ့လီၤတမ့ၢ်ဧါ. တုၤလၢတံၤဘၣ်သးတဲယၤကန့ၣ်ဘျီဒီး, ယဘၣ်ကျၢကျးလီၤဝဲဒၣ်ယခိၣ်န့ၣ်နီၤ. တံၤဘၣ်သးဟ့ၣ်ယၤတၢ်အဒိန့ၣ် အမ့ၢ်က့နၤ, တၢ်သ့တၢ်ဘၣ်ဖဲလဲၣ်တခါလဲၣ်မ့ၢ်နီၤ, တၢ်ကူၣ်ဘၣ်ကူၣ်သ့ဖဲလဲၣ်တခါလဲၣ်န့ၣ်, နမ့ၢ်အဲၣ်ဒိးမၤဂ့ၤဒၣ်အီၤဒီးသ့, နမ့ၢ်အဲၣ်ဒိးမၤအၢဒၣ်အီၤဒီးသ့လီၤတမ့ၢ်ဧါ. တံၤဘၣ်သးန့ၣ်တဲကဒီးယၤလၢ တၢ်လၢတၢ်ဝံတၢ်နါစိအတၢ်သ့တၢ်ဘၣ်သ့ၣ်တဖၣ်အံၤနၤဂ့ၤသ့ၣ်န့ၣ်, အကကန့ၣ်လီၤယၤဒီးပှၤနိကၢဧၢ. ယၤဟီဒုန့ၣ် ယစံးကဒါအံၤတံၤဘၣ်သးလၢ တၢ်မ့ၢ်သးတံၤဘၣ်သးဧၢ, တၢ်လၢဆိတၢ်နါသ့ၣ်န့ၣ် အါတက့ၢ် အဝဲသ့ၣ်မၤအၢမၤသီတၢ်လဲၤလဲၤလီၤမုၢ်. မ့မ့ၢ်လၢ ဆိတၢ်နါ မၤဂ့ၤတၢ်လံ, ဆိတၢ်နါမၤဘျုးမၤဖှိၣ်ပှၤလံန့ၣ် ယတနၢ်ဟူဘၣ်နီတဘျီမုၢ်တံၤဘၣ်သး. တၢ်လၢဆိတၢ်နါန့ၣ် အဂ့ၤတအိၣ်ဘၣ်တမ့ၢ်ဧါ. အယူးအဆၣ်တၢ်ထံၣ်ကမၣ်တခါအံၤန့ၣ် အစးထီၣ်အသးလၢကစီၤပၤအစိၤခါလံ. ဒ်သိးဒီးနကသ့ၣ်ညါဘၣ်အဂီၢ်န့ၣ် ယကဘၣ်တဲပျးနၤဒံး, လၢကစီၤပၤအစိၤအခါန့ၣ် တၢ်လၢဆိတၢ်နါသ့ၣ်တဖၣ်န့ၣ် အဝဲသ့ၣ်အိၣ်ဘၣ်န့ၢ်ဘၣ်အလီၢ်အကျဲလၢ ကစီၤပၤအနိၣ်ထီပြးသးပူၤနီၢ်ဆါ. ကစီၤပၤဘၣ်ငါအဝဲသ့ၣ်, ကစီၤပၤဘၣ်ဟ့ၣ်လီၤအတၢ်လီၢ်တၢ်ကျဲဘျီဒုန့ၣ်, ဘျီဒုန့ၣ် တၢ်လၢဆိတၢ်နါန့ၣ် စိၤဆၢကတီၢ်ခါ, စိၤဆၢကတီၢ်ဖဲန့ၣ်အခါန့ၣ် ကဲဘျုးကဲဖှိၣ်ဝဲဒၣ်လၢ စီၤပၤသ့ၣ်အဂီၢ် လၢတၢ်ဒုးတၢ်ယၤအပူၤမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤန့ၣ် အကဲဘျုးကဲဖှိၣ်တပှၢ်လီၤ. အဃိသတးဒီးနမ့ၢ်ကွၢ်တၢ်ဝဲအံၤန့ၣ် တၢ်လၢဆိန့ၣ် တမ့ၢ်ထဲအအၢဘၣ်ဒီး အဂ့ၤအီၤဒီး အိၣ်လီၤယၤဒီးပှၤနိကၢဧၢ. ကၢ်သိးဒီးနတဲန့ၣ်မ့ၢ်က့, ပမ့ၢ်ကွၢ်လၢပှၤအါဂၤအတၢ်ထံၣ်အတၢ်ဆိကမိၣ်ဟီဒု, တၢ်လၢဆိတၢ်နါန့ၣ် အါလၢအတဂ့ၤဘၣ်လီၤယၤဒီး အဝဲသ့ၣ်ထံၣ်တၢ်န့ၣ် အဝဲသ့ၣ်တဲတၢ်န့ၣ် တကမၣ်က့ဘၣ်. ဘၣ်မနုၤဃိလဲၣ်, ဆိတၢ်နါလၢအတဂ့ၤဘၣ်အါ, ဆိတၢ်နါလၢအမၤအၢမၤသီတၢ်အါအဃိသတးန့ၣ်ဒီး ပှၤထံၣ်ဝဲဒၣ်လၢဆိသ့ၣ်တဖၣ်အံၤတဂ့ၤဘၣ်န့ၣ် ယတအဲၣ်ဒိးတဲလၢအကမၣ်က့ဘၣ်. ယမ့ၢ်ဘၣ်တဲတၢ်မ့ၢ်တၢ်တီန့ၣ် လၢယတၢ်အိၣ်မူပူၤ စးထီၣ်လၢယဒိၣ်ထီၣ်တုၤလၢအခါအံၤန့ၣ် ယတမၤဆိးမၤဆါဘၣ်ပှၤဒီး ယဆိတၢ်နါအတၢ်သ့တၢ်ဘၣ်သ့ၣ်တဖၣ်အံၤ နီတဘျီဘၣ်. အန့ၣ်မးန့ၣ် လၢသဝီပူၤန့ၣ် ပှၤတဲယၤလၢ ယၤအံၤန့ၣ်ယတဂ့ၤဘၣ်, ယၤအံၤန့ၣ်ယဟးမၤအၢမၤသီပှၤ, လၢပှၤတဲတၢ်အကျါန့ၣ်န့ၣ် နမိၢ်ဒီးနပၢ်န့ၣ် အခိၣ်သ့ၣ်လီၤတမ့ၢ်ဧါ ပှၤနိကၢ. တံၤဘၣ်သး, ယပၢ်ဒုတပၣ်ဘၣ်, ယပၢ်န့ၣ် အအိၣ်လၢတၢ်ဘၢၣ်စၢၤဒၣ်လီၤ တံၤဘၣ်သး. တံၤဘၣ်သးတဲယၤ ပတဲသကိးတၢ်ဘျီဒုန့ၣ် ပခးဘှံးထီၣ်လံက့, တုၤလၢပခးဘှံးဘျီဒု ယအူသူၣ်လီၤထံချီဘျီဒုန့ၣ် ယအီလီၤကဒီးထံချီလၢအသီတကွံာ်ကဒီးန့ၣ်လီၤ. ဖဲန့ၣ်အတံၤဘၣ်သး ထုးထီၣ်ဝဲဒၣ်နီၢ်ကွ့အ့ၣ်လၢအထၢၣ်ပူၤဘျီဒုန့ၣ် အဟ့ၣ်ဒုးအီၣ်ယၤနီၢ်ကွ့အ့ၣ်ယၤဒီးနီၤ, မ့မ့ၢ်ပှၤအဃၣ်ဃၢၤဒု တမ့ၢ်လီၤအီၣ်ဝဲဒၣ်ကဘူၣ်ဘၣ်, မ့မ့ၢ်ယၤဒုကယၢထီၣ်ဝဲလဲၣ်. အတံၤဘၣ်သးနၤအံၤသ့ၣ်န့ၣ် အ့ၣ်ထီၣ်ဝဲဒၣ်နီၢ်ကွ့အ့ၣ်တကုာ်ဘျီဒုဒီး တချုးလၢယမိၢ်ဒီးပျ့အသံဒံးဘၣ်န့ၣ် အမၢလီၤတ့ၢ်ယၤမနုၤဒုလဲၣ် နသ့ၣ်ညါက့ဧါ. မ့မ့ၢ်လၢယၤဟီဒု ယဂံၤဂုာ်ယခိၣ်ဒီး သ့ၣ်ညါဝဲလဲၣ်တံၤဘၣ်သး. ကါအံၤ ပှၤနိကၢ, ယမိၢ်န့ၣ် တချုးလၢအသံဒံးဘၣ်န့ၣ် အမၢလီၤထွဲယၤလၢ နၤန့ၣ် နကဲထီၣ်ပှၤသ့ဝၤဘၣ်ကစၢ်တဂၤလံ, နကဲထီၣ်ဆိတၢ်နါတဂၤလံ, နအိၣ်ဒီးတၢ်သ့တၢ်ဘၣ်သ့ၣ်တဖၣ်လၢလၢပှဲၤပှဲၤလံ. နတဘၣ်လိၣ်ဖံးအီၣ်မၤအီၣ်ကၢ်သိးဒီးပှၤမုၢ်ဆ့ၣ်ဂီၤဟါ အဖံးအီၣ်အမၤအီၣ်တၢ်လၢၤဘၣ်. ဒီးနတၢ်သ့တၢ်ဘၣ်ဒီးနတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤန့ၣ် နသူအီၣ်အီၤတစိၤလၢနသးန့ၣ်လံ. ယမိၢ်ဒီးပျ့န့ၣ် အမၢလီၤတ့ၢ်ယၤကန့ၣ်လီၤ ပှၤနိကၢ. အတံၤဘၣ်သးတဲယၤတၢ်တထံၣ်အံၤဒု ယတူၢ်လိာ်သ့နၤ. တံၤဘၣ်သးန့ၣ်နီၤ အတဲယၤတၢ်တခီခီဒီး အဝဲကွၢ်ဃီၤတၢ်လၢပျီပူၤဘျီဒုန့ၣ် ယပလၢၢ်ဘၣ်လၢတံၤဘၣ်သးတဂၤအံၤ လီၤဂာ်ကၢ်သိးဒီး အသးသယုၢ်ဘၣ်တၢ် အနီၣ်ဘၣ်တၢ်တခါခါနီၤ. ဘျီဒုန့ၣ် အတံၤဘၣ်သးန့ၣ်တဲယၤလၢ တၢ်လၢယၤအံၤ ယမ့ၢ်ပှၤတဂၤလၢ မ့ၢ်ဘၣ်ဆၢထီၣ်ဒီးယမိၢ်အတၢ်သိၣ်တၢ်သီန့ၣ် ယတကနၣ်အီၤနီတဘျီဘၣ်. ဘၣ်မနုၤဃိလဲၣ်န့ၣ် ယၤဟီဒုန့ၣ် ယတအဲၣ်ဒိးမၤအီၣ်ယဆၣ်လၢ ဆိအတၢ်သ့တၢ်ဘၣ်သ့ၣ် တၢ်နါအတၢ်သ့တၢ်ဘၣ်သ့ၣ်တဖၣ်အံၤဘၣ်. ယအဲၣ်ဒိးမၤအီၣ်ယဆၣ်လၢ ယိယိသးသး ယိယိတီတီ ဒီးကျီၢ်ဒီးလ့ၣ် ဒီးစ့ ယအဲၣ်ဒိးမၤအီၣ်ယဆၣ်ကန့ၣ်လီၤ. တၢ်မ့ၢ်သးတၢ်သ့ၣ်တဖၣ်အံၤ ယမိၢ်မ့ၢ်သ့ၣ်ညါဝဲဒၣ်ဒီး တမ့ၢ်လၢအသးကမုာ်ဘၣ်. အတံၤဘၣ်သးအတဲပၠးယၤတၢ်သ့ၣ်တဖၣ်အံၤနာ်က့သ့ၣ်န့ၣ် အမဲာ်သၣ်န့ၣ်မၤသးနံၤကမှံ ဘၣ်ဆၣ်သနာ်က့ ယသ့ၣ်ညါအတံၤဘၣ်သးအသးမ့ၢ်နီၤ. တံၤဘၣ်သးန့ၣ် မ့ၢ်တဲဒၣ်ဒီးနၤန့ၣ် အနံၤကမှံလီၤ. ဘၣ်ဆၣ်သနာ်က့ လၢအသးပူၤန့ၣ် မ့ၢ်အတူၢ်ဘၣ်မနုၤဒ်လဲၣ်ဒီး ပတသ့ၣ်ညါဘၣ်နီၤ. တံၤဘၣ်သးဒီး ယၤဒီးယသ့ၣ်ညါမး အီၤဒီးကဘၣ်တူၢ်ဘၣ်တၢ်တခါခါဒီး အကဘၣ်နီၣ်ဘၣ်တၢ်တခါခါ ယစံးကဒီးတံၤဘၣ်သးလၢ မ့ၢ်ဒ်န့ၣ်တံၤဘၣ်သးဧၢ, ပမ့ၢ်မၤအီၣ်ဆၣ်ဒီး စိတၢ်နါအတၢ်သ့တၢ်ဘၣ်တခါအံၤဟီဒုန့ၣ် ပကဘၣ်မၤအီၣ်ဆၣ်ဒ်လဲၣ်. အိ, ပှၤနူၤစၢၤဧၢ, တၢ်လၢစိအတၢ်သ့တၢ်ဘၣ်န့ၣ် နမၤတၢ်န့ၣ်ခဲလၢာ်လီၤ. အဒိနမ့ၢ်အဲၣ်ဒိးပှ့ၤအီၣ်တၢ်တခါန့ၣ်ဧါ, တလိၣ်နပှ့ၤအီၣ်လၢာ်ဂီၤစ့ဘၣ်သ့ၣ်န့ၣ်လီၤ. တၢ်လၢနဘၣ်သးအီၣ်သးမ့ၢ်အိၣ်န့ၣ် နနုာ်လီၤပူပှၤလၢအကၣ်န့ၣ်တဂၤဂၤဘျီဒုန့ၣ် နဃ့အီၣ်တၢ်လၢနဘၣ်သးအီၣ်သ့ၣ်တဖၣ်သ့လီၤတမ့ၢ်ဧါ. ဘျီဒုန့ၣ် နလီၤသးဒ်သိးဒီး ဘ့ဒ့ၣ်သရၣ် တၢ်ဒွးစုတိၤခီၣ်ထိးသရၣ် တကးဒံးဘၣ်န့ၣ် နမၤန့ၢ်ပှၤ တိုက်ရိုက် ဓာတ်ဆင် နဟးကူစါယါဘျါပှၤသ့ၣ်သ့လီၤတမ့ၢ်ဧါ. နမ့ၢ်အဲၣ်ဒိးကဲဒိၣ်မ့ၢ်အံၤဟီဒုန့ၣ် နမၤဒ်အံၤသ့လီၤ. နပာ်မၤသးဒ်သိးဒီးသရၣ်ဖးဒိၣ်သရၣ်အထဲလၢတဂၤ, မ့ၢ်ဘျီဒုန့ၣ် နမၢအီၣ်တဲပြဲၣ်လၢနဘုၣ်အီၣ်တဒုန့ၣ် မၢလဲၤမၤဆူးမၤဆါပှၤ, မ့ၢ်ဘျီဒုန့ၣ် နက့ၤကူစါယါဘျါကဒါက့ၤ နနီၢ်ဟးထီၣ်က့ၤတၢ်ဝံတၢ်နါ အဝဲန့ၣ်န့ၣ် နန့ၢ်စ့ချ့မး, နကဲထီၣ်သရၣ်ဖးဒိၣ်နမံၤဒိၣ်ထီၣ်ချ့မး. တုၤဒၣ်လဲာ်လၢ စိတၢ်နါသ့ၣ်တဖၣ်အံၤန့ၣ် အဝဲသ့ၣ်ကဲထီၣ်ဝဲဒၣ်သရၣ်ဖးဒိၣ်တပၤလီၤဒုန့ၣ်နီၤ, အိၣ်ဒီးတၢ်ထူးတၢ်တီၤ အိၣ်ဒီးဟံၣ်တၢၤဃီတၢၤ တၢ်အိၣ်ဆိၣ် အတံၤဘၣ်သးတဲတၢ်တခါအံၤဒုမ့ၢ်နီၤ, သုကွၢ်ပၠးဝဲမး အောင်လမ်း ဘၣ်သိးန့ၣ် လၢအပူၤကွံာ်ခါန့ၣ် ယတဲပၠးဘၣ်နသုလံတမ့ၢ်ဧါ. အပြၢလီၤသးဒီးအတံၤဘၣ်သးန့ၣ် အောင်လမ်း ဘၣ်သိးန့ၣ် အဝဲ ပာ်လီၤအသးလၢအကဲဝဲဒၣ်ပှၤကွၢ်စုတိၤခီၣ်တိၤ ဘ့ဒ့ၣ်သရၣ်မးနီၤ, တိုက်ရိုက် ဓာတ်ဆင် ဒ်သိးနီၢ်စံၣ်ထီၣ်န့ၢ်ပှၤတၢ်ဝံတၢ်နါ တဲပျူၤတဲပြဲၣ်ဧါဒီး အန့ၣ်မးန့ၣ် အောင်လမ်း ဘၣ်သိးန့ၣ် အကဲ အောင်လမ်း လီၤနီၤ. တမ့ၢ်ဒံးစိအပတီၢ်ဒံးဘၣ်, တမ့ၢ်ထဲသိးဒီး အတၢ်နါတံၤဘၣ်သးသ့ၣ်အပတီၢ်ဘၣ်. နကွၢ်ပၠးအီၤမး လၢခူပူၤဝ့ၢ်ပူၤန့ၣ် အိၣ်ဒီးဟံၣ်တၢၤဃီတၢၤ အိၣ်ဒီးပျဲၢ်ဒီးဘီၣ် ကဲဒိၣ်ညါန့ၣ် ကဲဒိၣ်ညါလီၤလူလီၤဘျၢၣ်လီၤတမ့ၢ်ဧါ. တံၤဘၣ်သးန့ၣ် တဲကဒီးယၤလၢ ပှၤနိစၢၤဧၢ, ယၤနာ်ဂ့ၤသ့ၣ်န့ၣ် ဘၣ်ဒီးယစုတိၤခီၣ်တိၤဟဲလၢ ပှၤဖှီၣ်အစုတိၤခီၣ်တိၤလီၤဧါသ့, ဘၣ်ဃးဒီးတၢ်ဖံးတၢ်မၤသ့ၣ်တဖၣ်အံၤ ယဝါသနာ်တအိၣ်ဘၣ် ယကွၢ်အီၤဒီးတမုာ်က့ဘၣ်. န့ၢ်ကျိၣ်န့ၢ်စ့လၢတၢ်သ့တၢ်ဘၣ်တခါအံၤဖီခိၣ်ဒီး ယတသးလီဘၣ်. ယအဲၣ်ဒိးဖံးအီၣ်မၤအီၣ် ယိယိတီတီလီၤ. ဖဲန့ၣ်အဆၢကတီၢ်န့ၣ် တၢ်သံကွၢ်ဟဲနုာ်လီၤလၢယခိၣ်သၣ်ဃံပူၤဖြးကလးနၤ. တၢ်သံကွၢ်တထံၣ်မ့ၢ်ယကြၢးသံကွၢ် တကြၢးသံကွၢ်န့ၣ် ယဆိကမိၣ်. သနာ်က့သ့ၣ်န့ၣ် ယဒွးလၢတံၤဘၣ်သး တမ့ၢ်လၢကသးဟဲထီၣ်ယၤဘၣ်ယဲနီၤ. အဃိသတးန့ၣ် ယကညီတံၤဘၣ်သးနၤ. တံၤဘၣ်သးဧၢ, ဘၣ်မနုၤဃိလၢတံၤဘၣ်သး တဆီဟံၣ်ဆီဃီဘၣ်လဲၣ်. လၢမနုၤဃိလဲၣ်. မ့ၢ်အတံၤဘၣ်သးတၢ်အဲၣ်တီတအိၣ်ဘၣ်ဟီဧါ. တုၤလၢယစံးအတံၤဘၣ်သးဒ်န့ၣ်ဘျီဒုန့ၣ် လီၤဂာ်ဒ်သိးဒီးတံၤဘၣ်သးတဂၤအံၤ အဝဲ တနီၤထီၣ်ညီတထံၣ်မးနီၤ, အဝဲကၠီၣ်ထံညီသးနၤ. လီၤဒုးအတံၤဘၣ်သးန့ၣ် အတစံးဆၢယၤတၢ်နီတမံၤဘၣ်. အဝဲဃၣ်ဂီၤခိၣ်လၢပျီဖးလဲၢ်ပူၤလီၤဒုး အဝဲကွၢ်ယိၤကွၢ်ထီကဒီးတၢ်လၢပျီဖးလဲၢ်ပူၤန့ၣ်လီၤ. တၢ်မ့ၢ်သးယကွၢ်တံၤဘၣ်သးပိၢ်ဒုး ယတၢ်သံကွၢ်တထံၣ်န့ၣ် အတၢ်စံးဆၢလၢယဂီၢ်အိၣ်ဒီဒူၣ်ညါ. ဘၣ်ဆၣ်သနာ်က့ မ့ၢ်အကဘၣ်စးထီၣ်တဲဆၢက့ၤယၤ ကဘၣ်တဲပၠးယၤဖဲလဲၣ်ဖဲလဲၣ်န့ၣ် အဆိကမိၣ်ဝဲဒၣ်သ့နီၤ. အိၣ်တကၠိၢ်ဘျီဒုန့ၣ် အတံၤဘၣ်သး အဃၣ်ဂီၤခိၣ်လၢယအိၣ်ဘျီဒုန့ၣ် ဖီၣ်ထီၣ်ဝဲဒၣ်ထံချီဒီး အီလီၤဝဲဒၣ်ထံချီတကွံာ်ဘျီဒုဒီး ထုးထီၣ်ဝဲဒၣ်တဘျုးလၢ်လၢအတဘျုးသဒီးဘျီဒုန့ၣ်နီၤ, ဒွံးလီၤဝဲဒၣ်ထူၣ်တကၢတကၢလီၤဒုန့ၣ် ဆွံလီၤဝဲဒၣ်သဲးသၣ်သ့ၣ်တဖၣ်လီၤဒု သံးထီၣ်ဝဲဒၣ်တဘျုးတမီအံၤလၢ အခၣ်ကဒီလးန့ၣ်လီၤ. ပှၤနိစၢၤ, တၢ်အဲၣ်ဒုး ယလဲၤခီဖျိဘၣ်က့ၤမုၢ်, တၢ်မ့ၢ်သး ယဆၢတဲာ်လီၤယသး ယပာ်လီၤယသးလၢ ယတဆီဟံၣ်ဆီဃီလၢၤဘၣ်တမ့ၢ်ဧါ. အတံၤဘၣ်သးတၢ်ကတိၤ တမ့ၢ်ဧါတဖျၢၣ်န့ၣ် မၤသးသီၣ်လီၤဆံးတစဲးဖိနၤ. ယဒိသူၣ်ဒိသးသ့လီၤမး, ဘၣ်မနုၤဃိလဲၣ်, အတံၢ်ဘၣ်သးနၤအံၤသ့ၣ်န့ၣ် တသွံၣ်တထံတဖံးတညၣ်လီၤတမ့ၢ်ဧါ. အီ, ဘၣ်ဃးဒီးအတံၢ်ဘၣ်သးတၢ်အဲၣ်တၢ်ကွံအဂ့ၢ်န့ၣ်, ယကတဲပၠးနသုလၢခံမး. ဘၣ်မနုၤဃိလၢအတံၢ်ဘၣ်သး, နတဆီဟံၣ်ဆီဃီ, နတဟံးဖိဟံးလံၤဘၣ်လဲၣ်. ပှၤနိစၢၤ, နမ့ၢ်ဆီဟံၣ်ဆီဃီ နမ့ၢ်ထီၣ်ပှၢ်, နမ့ၢ်ဟံးဖိဟံးလံၤန့ၣ်, တၢ်လၢစိန့ၣ်အလုၢ်အလၢ်အိၣ်လၢ ကဘၣ်ဟ့ၣ်လီၤက့ၤ အဖိအမုၣ်လၢ တၢ်နါအတၢ်သ့တၢ်ဘၣ်သ့ၣ်တဖၣ်အံၤလီၤ. မ့မ့ၢ်လၢယၤဟီဒုန့ၣ်, စိတၢ်နါအတၢ်သ့တၢ်ဘၣ်လၢအိၣ်ဒီးယၤသ့ၣ်တဖၣ်အံၤန့ၣ်, ယအဲၣ်ဒိးမၤကတၢၢ်က့ၤဖဲယစိၤအံၤလီၤ ပှၤနိစၢၤ. အဃိသတးန့ၣ်, သဲးသဲး, ယတဟံးဖိဟံးမါဘၣ်ယၤဒီး, အါ, ပှၤနိစၢၤ နၤတဂၤအံၤ နဟးကးယၤမနုၤဒုလဲၣ်, ဘၣ်လံ ဘၣ်လံ. ယသ့ၣ်ညါလံ, အတံၢ်ဘၣ်သးန့ၣ် အဲၣ်ဒိးဆီတလဲဝဲဒၣ်အတၢ်တဲအကျိၤလံတမ့ၢ်ဧါ. ဘၣ်မနုၤဃိလဲၣ်, ဒီးယစးတၢ်ဆူၣ်ကဲကဲအံၤ အဝဲမ့ၢ်စဲးတဲပၠးယၤန့ၣ်, ခဲကီးအဂ့ၢ်အကျိၤသ့ၣ် ကဖျါထီၣ်ဘၣ်ဖုးခဲလၢာ်မး. တုၤလၢတံၢ်ဘၣ်သးတဲယၤန့ၣ်ဘျီဒုန့ၣ်, အီ, အၢယၤဒီးတံၢ်ဘၣ်သး ဖဲန့ၣ်အဆၢကတီၢ်န့ၣ် ယကွၢ်ဃီၤဒၣ်လၢသဝီကျဲခိၣ်ထီးတကပၤယၤဒီး, ဖဲန့ၣ်ယထံၣ်အတံၤမၢ်ကံ, ကသံၣ်သရၣ်အတံၤမၢ်ကံမးနီၤ, နသုနီၤဘၣ်ဒံးဧါ, ကသံၣ်သရၣ်အတံၤမၢ်ကံန့ၣ်, ဒီးဖုသးပှၢ်တဂၤက့နၤ, ဖုသးပှၢ်ဒုတမ့ၢ်ယဘၣ်မးနီၤ, ကအိၣ်ဖဲ 50 ဘျဲၣ်ဧါ တပဲၢ်ပၢ်န့ၣ်ယၤဒီး, ဒီးအဝဲသ့ၣ်ခံဂၤ ဟးက့ၤဝၢ်လီၤဝဲဒၣ်လၢ သဝီကျဲအခိၣ်ထီးန့ၣ်လီၤ. ယၤနာ်က့ၤသ့ၣ်န့ၣ်နီၤ, ယတၢ်ဘၣ်သးသ့ၣ်ညါတၢ်တခါအံၤ, ယပၢၤအီၤတန့ၢ်လၢၤဘၣ်ဘျီဒုန့ၣ်, ယဟဲက့ၤကယီကယီဒီး, ယဝၢ်လီၤလၢသဝီခိၣ်ထီးအကျဲန့ၣ်လီၤ. ယတိၢ်နီၣ်လိာ်သးဒီးတံၤမၢ်ကံဘျီဒုန့ၣ်, ဝဲတံၤမၢ်ကံ, နအိၣ်နဟးက့ၤဖဲလဲၣ်. ပှၤတမှံၤလၢနလီၢ်ခံတဂၤန့ၣ် မတဂၤလဲၣ်. ယစးအီၤန့ၣ်နီၤ, ယပာ်ယစုလၢယလီၢ်ခံလီၤဒုန့ၣ် ယစးအီၤယၤဒီးနီၤ, ကၢ်သိးဝဲ သူၣ်က့သးပှၢ်စတၢ်ယၤဒီး, အတံၤမၢ်ကံန့ၣ် ကွၢ်ဟ့ယၤဘျီဒု, ဟဲ, ပှၤနိစၢၤ, လဲၤကိးနသရၣ်တထံၣ်ဧါ. ယၤနာ်အံၤသ့ၣ် ယကၠီၣ်ထံသးယၤဒီး, အၢ, မနုၤဒုလဲၣ်, ယသရၣ်ဖဲလဲၣ်. အီ, နသရၣ်တၢ်နါဘၣ်သးဧါ, ယတဲနၤ. အါ, ဆါချးဒးတံၤမၢ်ကံ, တံၤဘၣ်သးန့ၣ် အတကဲယသရၣ်ဘၣ်, အတသိၣ်လိယၤတၢ်နီတမံၤဘၣ်. နတဘၣ်လိၣ်လံၣ်အီၣ်ယၤတဂ့ၤ ပှၤနိစၢၤ, လၢသဝီပူၤန့ၣ် နသုဟးပိာ်လိာ်သးခံမးမးလီၤတမ့ၢ်ဧါ. နလီၢ်ကီတၢ်သ့တၢ်ဘၣ်လၢအအိၣ်ဃိသးန့ၣ်, လၢအပူၤကွံာ်လၢညါတတီၤန့ၣ်မးန့ၣ် နလဲၤမံလၢအတံၤဘၣ်သးဟံၣ်ဒံးတမ့ၢ်ဧါ. အတဲယၤဒ်န့ၣ်ဘျီဒုန့ၣ်, ဖါတံၢ်လၢအလီၢ်ခံတဂၤအံၤ, အဝဲဟဲသုးထီၣ်လၢတၢ်မဲာ်ညါလီၤဒုန့ၣ် အဝဲဟဲဂဲၤဆၢထၢၣ်လၢယမဲာ်ညါနၤ. လၢဖါတံၢ်တဂၤအစုလိၤန့ၣ် ကၠီဃာ်ဝဲဒၣ်ဒီးနီၣ်ထိးဘိတဘိ, အနီၣ်ထိးဘိတဘိအံၤန့ၣ် အကဲဝဲဒၣ်သ့ၣ်အနီၣ်ထိးဘိမးနီၤ. အနီၣ်ထိးဘိတဘိအံၤန့ၣ် အဖှူဃာ်ဝဲဒၣ်အလွဲၢ်ဂီၤအူကလး လၢအနီၣ်ထိးဘိအခိၣ်ထီးန့ၣ် မၤသးဒ်သိးဒီးစ့ၣ်သံးဝလံၣ်အဂီၤဧါ, မ့တမ့ၢ်ဘၣ်န့ၣ်မ့ၢ်ဖုသီခါအဂီၤဟီဧါ တဲတဘၣ်ဘၣ်. ဖဲန့ၣ်နီၤ ဖါတံၢ်တဂၤဟဲသုးဃီၤလၢယမဲာ်ညါဘျီဒုန့ၣ် အဝဲထိးယၤဒီးအနီၣ်ထိးဘိတဘိန့ၣ်ဒၣ်နီၤ. ဘျီဒုန့ၣ် အဝဲတဲက့ၤဝဲဒၣ်ကသံၣ်သရၣ်မၢ်ကံလၢ မၤမး, ဖိဒိၣ်ခွါတဂၤအံၤ အတၢ်သ့တၢ်ဘၣ်တအိၣ်နီတမံၤဘၣ်, ယစၢကွၢ်ဝံၤလံ. ဘျီဒုန့ၣ်နီၤ ဖါတံၢ်တဂၤအံၤ အဝဲဟဲဃီၤလၢယအိၣ်ဘျီဒုန့ၣ် အဝဲတဲယၤလၢ နမၤသကိးဒီးတၢ်ဝံတၢ်နါဒ်အံၤန့ၣ် တဂ့ၤဘၣ်. လီၤဂာ်ဒ်သိးဒီး နဖၢဃာ်ဂုၢ်အၢဂုၢ်သီလၢနထဲခူကတၢၢ်ပူၤလီၤ တၢ်ဖိဒိၣ်. နကြၢးဟးဆှဲး တၢ်ဝံတၢ်နါသ့ၣ်လီၤ ဖိဒိၣ်ခွါ. တၢ်လၢတၢ်ဝံတၢ်နါစိသ့ၣ်န့ၣ်ဧါ, အမ့ၢ်အဲၣ်နၤအီၤဒီး အမၤနၤဒီးအတၢ်သ့တၢ်ဘၣ်, အမ့ၢ်သးဟ့နၤအီၤဒီး အမၤနၤဒီးအတၢ်သ့တၢ်ဘၣ်လီၤ. အတဲယၤဒ်န့ၣ်ဘျီဒု ပှၢ်, ယၤတဂၤ ယတူၢ်တန့ၢ်လၢၤဘၣ်ယၤဒီးနီၤ, ယဃၣ်ဃီၤယသးလၢတံၤမၢ်ကံအိၣ်ဘျီဒုန့ၣ်, တမ့ၢ်ဘၣ်, တံၤမၢ်ကံ, ဖါတံၢ်တဂၤအံၤ မတဂၤလဲၣ်. တဲပျးယၤတစဲးဖိက့ၢ်သု, ယမ့ၢ်သ့ၣ်ညါဆိပာ်စၢၤအီၤဒုန့ၣ်, ယဘၣ်က့ၤတဲဒုးသ့ၣ်ညါယပၢ်ဒံးတမ့ၢ်ဧါ. တုၤလၢယတဲတံၤမၢ်ကံဒ်န့ၣ်ဘျီဒုန့ၣ်, တံၤမၢ်ကံန့ၣ် အနံၤထီၣ်ဘၣ်ယၤဘျီဒု, တိၢ်နီၣ်ဃာ်, တၢ်ဝဲအံၤန့ၣ် လၢယီၤနဲၣ်တကပၤန့ၣ် မ့ၢ်သရၣ်လၢအမံၤဒိၣ် ကစၢ်ယွၤ အတံအီစ့ၣ်န့ၣ် သရၣ်အတံအီစ့ၣ် အထဲလၢသရၣ်အခိၣ်ဒိၣ်ကတၢၢ်န့ၣ် လၢယီၤနဲၣ်ဟီၣ်ကဝီၤတကပၤန့ၣ် နမ့ၢ်ယၢၤထီၣ်လၢဖယါပၠၣ် ကစၢ်ယွၤအတံအီစ့ၣ်န့ၣ် ပှၤလၢတသ့ၣ်ညါအီၤဘၣ် တအိၣ်နီတဂၤဘၣ်. မ့ၢ်စဲးန့ၣ်ဒီးနပၢ်သု, ယကျၢၢ်ကျါလီၤယခိၣ်န့ၣ်နီၤ, ဒီး ဖယါပၠၣ် ကစၢ်ယွၤအဖှဲးအဂဲၤဒုး ယတသ့ၣ်ညါဘၣ်. တၢ်မ့ၢ်သး တုၤလၢဖါတံၢ်တဂၤ ကဲဝဲဒၣ်အထဲလၢသရၣ်အတံအီစ့ၣ် ယသ့ၣ်ညါဘၣ်လၢအကဲသရၣ်ဒိၣ်သရၣ်ထီ သရၣ်မံၤဒိၣ်အဃိသတးန့ၣ်, ယၤနၤအံၤသ့ၣ်န့ၣ် ယသုးတစဲးစဲးဖိကဲယၤဒီးနီၤ, ယစ့တစဲးစဲးဖိကဲယၤဒီး ယကဘၣ်တဲပၠးနသုဒၣ် လၢပစိၤခါန့ၣ်ယၤ, အဖှဲးအစံဂဲၤဖးအါညါ ဘၣ်ဃးလၢ စိမ့ၢ်ဂ့ၤ, အထဲလၢမ့ၢ်ဂ့ၤ, ဘၣ်ဃးလၢအီၣ်လၢမ့ၢ်ဂ့ၤမ့ၢ်နီၤ, တၢ်သ့တၢ်ဘၣ်သ့ၣ်တဖၣ်န့ၣ် အသ့ၣ်ဝဲအိၣ်ဒီးအဖှဲးစံ တဘျုးဖှဲးညါက့မ့ၢ်နီၤ. တကးဒံးဘၣ်န့ၣ် သီခါအဂဲၤ သီခါအဖှဲးမးန့ၣ်အိၣ်ဒံး မ့ၢ်ဘျီဒုန့ၣ်အိၣ်ဒီးမနုၤလဲၣ်, စူၤဒိၣ်ချၢတ့သ့ၣ်အဂဲၤအဖှဲးမးတကးဘၣ်မ့ၢ်နီၤ. ဘၣ်ဒီးဘၣ်ဒိဘၣ်စ့ဘၣ်ဃးလၢ သဲဘျီသဲပၠၣ် သဲဟးက့ၤ သဲလဲၤဧါ မ့ၢ်မနုၤလဲၣ်မ့ၢ်နီၤ, ဘၣ်ဃးလၢ တၢ်သ့ၣ်တဖၣ်န့ၣ်န့ၣ် အိၣ်ဒီးအဖှဲးစံ အိၣ်ဒီးအဂဲၤအကနၣ်ဒီဒူၣ်ညါတမ့ၢ်ဧါ. အတံၤမဲာ်ကံန့ၣ် အဝဲနံၤဒီးမိၢ်လံၤလံၤ မိၢ်လံၤလံၤဘျီဒုန့ၣ် အဝဲတဲကဒီးယၤလၢ တိၢ်နီၣ်ဃာ်ဝဲနုာ်စၢၤ သရၣ်ဖးဒိၣ်အတံအီစ့ၣ်အံၤန့ၣ် အဟဲလၢပသဝီန့ၣ် ကၢ်သိးဒီး အကနီၣ်ဟးထီၣ်ကွံာ်တၢ်ဝံတၢ်နါစိအတံဘၣ်သးတဒုန့ၣ်အဂီၢ်လီၤ. နပၢ်န့ၣ် ကဲသဝီသးပှၢ်နၤအံၤသ့ၣ်န့ၣ် ဒီးတၢ်စိတၢ်ကမီၤန့ၣ် အဝဲနီၣ်ဟးထီၣ်အတံဘၣ်သးတန့ၢ်ဘၣ်တမ့ၢ်ဧါ. အဃိသတးန့ၣ်န့ၣ် ဒီးယကစၢ်ကျိာ် ယကစၢ်ကျါန့ၣ် ယလဲၤဃုန့ၢ်သရၣ်, အခါအံၤန့ၣ် ယသရၣ်အတံအီစ့ၣ်န့ၣ် ဒီးအတၢ်စိတၢ်ကမီၤ ဒီးအထဲလၢအတၢ်သ့တၢ်ဘၣ်သ့ၣ်တဖၣ်အံၤန့ၣ် ကနီၣ်ဟးထီၣ်ပၠးနၤ တၢ်နါတၢ်ဝံတၢ်နါလီၤရၢၢ်လီၤစၢၢ် ဘၣ်သးတဂၤန့ၣ်လီၤ. အတံၤမဲာ်ကံန့ၣ် ဘၣ်ဒီးအဝဲနာ်န့ၢ်သရၣ်တဂၤအံၤဖးဒိၣ်ညါနၤ, အဝဲတဲယၤလၢကျၢၤသူၣ်ကျၢၤသးကါန့ၣ်ဝံၤဘျီဒုန့ၣ် အဝဲနံၤထီၣ်ဝဲဒၣ်ဒီးအကလုၢ်ကျၢၤသူၣ်ကျၢၤသးလၢ အတနံၤဘၣ်နီတဘျီဘၣ်န့ၣ်, နံၤထီၣ်ဝဲညါန့ၣ် ဟိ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  ဘၣ်ဒီးအနံၤထီၣ်န့ၣ် အကသီၣ်ကါန့ၣ်အသးနီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, ဘၣ်ဒီးအကနံၤထီၣ်ကါန့ၣ်နီၤ နံၤထီၣ်လၢကျၢၤသူၣ်ကျၢၤသးလၢ အတနံၤဘၣ်နီတဘျီဘၣ်ဒီး ယဆိကမိၣ် ယနံၤထီၣ်ပိာ်အခံဒုး မ့ၢ်လီၤဂာ်တလီၤဂာ်ဒုး တဲတဘၣ်ယဘၣ်နီၤ. အနံၤထီၣ်ဘၣ်ယၤကါန့ၣ်ဝံၤဘျီဒုန့ၣ် ဒီပျဲၢ်ဒီသရၣ်ခံဂၤ မၤသးကါသိးဒီးအကံၣ်လၤပူၤတၢ်ဝံအီၣ်လီၤနၤဧၢ, ဟးထီၣ်ဝဲဒၣ်ကိရိကါရါ ကိရိကါရါ ကၠွါသံကလးနၤ, ဟးထီၣ်ဝဲဒၣ်ကၠွါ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 ဘျီဒုန့ၣ် က့ၤဝၢ်လီၤဝဲဒၣ်လၢသဝီပူၤန့ၣ်လီၤ. ပှၢ်, မ့မ့ၢ်လၢယၤဒုး ယသူၣ်ကိၢ်ကွံယသးကိၢ်ကွံထီၣ်ညါ, ယကွၢ်ကသံၣ်သရၣ်အတံၤမၢ်ကံအမဲာ်န့ၣ်ယါ, ယဘၣ်သးတဖိယီၢ်ဒီးယခီၣ်ညါသးမးလီၤ, တၢ်အံၤ ယသးကိၢ်ကွံထီၣ်တၢ်ဒုး တၢ်မ့ၢ်သး, မ့မ့ၢ်လၢ သရၣ်အမံၤလၢအီစ့ၣ်တဂၤန့ၣ်ဒုး ယပျံၤဟုၣ်အီၤကဲနၤဧၢ. သရၣ်တဂၤယကွၢ်န့ၣ် အိၣ်ဒၣ်ဂၢၢ်ဂၢၢ်ဖိ, အိၣ်ဒၣ်ခုၣ်ခုၣ်ဖိ, နကွၢ်တထံၣ်ဃီန့ၣ် နသ့ၣ်ညါတထံၣ်ဃီ နအီၣ်ဘၣ်တထံၣ်ဃီလၢ ပှၤကဲကအံၤန့ၣ် ပှဲၤဝဲဒၣ်ဒီးတၢ်သ့တၢ်ဘၣ် တၢ်ကူၣ်ဘၣ်ကူၣ်သ့သ့ၣ်တဖၣ်လီၤ. ဖဲန့ၣ်နီၤ ယၤတဂၤယတက့ၤစံၣ်လၢသဝီပူၤလၢၤဘၣ်. ယက့ၤစံၣ်ဃီၤကဒါအံၤ ဖဲမုၢ်ကၢၤလၢသ့ၣ်ခီၣ်ထံးလၢပှၢ်ပူၤန့ၣ်ယါဒီး တံၤဘၣ်သး, တံၤဘၣ်သး, ပြဿနာဒုးထီၣ်လံနၤ, တၢ်ကီတၢ်ခဲထီၣ်လံဝဲအံၤဒုး, တၢ်ဂ့ၢ်ကဲထီၣ်လံ. မနုၤဒုးလဲၣ် ပှၤနူစၢၤ, နကရီပဲပီတဘၢဘၢညါန့ၣ် တံၤဘၣ်သး, ဖဲမုၢ်ကၢၤ, ဖဲမုၢ်ကၢၤ ကသံၣ်သရၣ်အတံၤမၢ်ကံန့ၣ်ဧါ, အဝဲဟးက့ၤကိးဒီး တဲဝဲဒၣ် ဖယါပၠၣ်မ့ၢ်ကစၢ်ယွၤ အထဲလၢသရၣ်, ကိးဝဲဒၣ်အမံၤဟီဒုန့ၣ် အထဲလၢသရၣ်အတံၤအီစ့ၣ် သရၣ်အတံၤအီစ့ၣ်န့ၣ်လီၤ. အဝဲသ့ၣ်ဟဲနုာ်လီၤလၢသဝီပူၤလံ. ဒီး အဝဲသ့ၣ်ဟဲဒၣ်အကျိၤအကျဲဒီး ဘၣ်ဆၢဒီးယၤမနုၤဒ်လဲၣ်. ကကအံၤ တံၤဘၣ်သး, တံၤမၢ်ကံဟးက့ၤကိး အထဲလၢသရၣ်အတံၤအီစ့ၣ်အံၤန့ၣ် အတဲဝဲဒၣ်လၢ အကနီၣ်ထီၣ်ကွံာ်နၤလၢသဝီတဖျၢၣ်အံၤပူၤလီၤ. တံၤမၢ်ကံတဲယၤဖဲမုၢ်ကၢၤလီၤ. တုၤလၢတံၤဘၣ်သး နၢ်ဟူဝဲဒၣ်ယတဲပၠးအီၤဘျီဒုန့ၣ်, တံၤဘၣ်သးန့ၣ် လီၤဂာ်ကၢ်သိးဒီးတၢ်ကိၢ်တၢ်ဂီၤတအိၣ်နီတမံၤဘၣ်. အဝဲဆဲးက့ၤထီၣ်အမဲာ်ဘျီဒုန့ၣ်, ကစၢ်ကျီဘီ, ဒီးအပိၢ်န့ၣ်, ဒီးအဒီပျဲၢ်ဒီသရၣ်န့ၣ်, ကဟဲန့ၣ်န့ၣ်ယၤ ကဟဲနီၤဟးထီၣ်ကွံာ်ယၤ, မၤစံဧၢ, မၤစံတၢ်ယမ့ၢ်မၤဒုး, တံၤဘၣ်သးဧၢ, ဘၣ်ဒီးအကဃ့ဘူၣ်နၤနၤတဘျီညါအံၤဒုး, ဃ့ဘူၣ်ဒၣ်ဝဲတထံၣ်ဧါ ပှၤနိကၢၤ, ယၤနာ်က့သ့ၣ်တဘျီညါအံၤ, ဒီးတၢ်ကၢၣ်တၢ်ကျူယသးအံၤ, ဘၣ်မဲာ်လီၤယၤဒီး တုၤလၢယလဲၤစံၣ်တဲဘၣ်အတံၤဘၣ်သးဝံၤဘျီဒုန့ၣ်, ယၤတဂၤ ယဘၣ်က့ၤစံၣ်ကဒီးလၢသဝီပူၤယၤဒီး, တုၤလၢယက့ၤတုၤလၢဟံၣ်ကရၢၢ်ဝံၤဘျီဒုန့ၣ်, ယကပၢၤကၠီၣ်ဒီတဂၤလၢ, ဘၣ်မနုၤဃိလဲၣ် တနံၤညါအံၤ ယဘၣ်လဲၤက့ၤယတၢ်ဖံးတၢ်မၤအါယဲတမ့ၢ်ဧါ, ဘၣ်စံၣ်လၢမုၢ်ထီၣ်ထံၣ်မုၢ်နုာ်တထံၣ်တမ့ၢ်ဧါ, ယဝါလီၤလၢဟံၣ်ကရၢၢ်ဝံၤဘျီဒုန့ၣ်, ယထံၣ် ကသံၣ်သရၣ်အတံၤမၢ်ကံဒီး အသရၣ်အတံၤအီစ့ၣ်, အဟးက့ၤကိးဝဲဒၣ်သရၣ်အတံၤအီစ့ၣ်တဂၤန့ၣ်မး, အဝဲသ့ၣ်ဆ့ၣ်နီၤလၢယဟံၣ်မဲာ်ညါ, တဲသကိးတၢ်ဒီးယပၢ်ဃဲဃဲလံနၤ. ဖဲန့ၣ် အတံၤမၢ်ကံန့ၣ်, အဝဲနဲၣ်ဝဲဒၣ်ယပၢ်မဲာ်သၣ်ဒီးအစုန့ၣ်ယါဒီးနီၤ, လၢအံၤသဝီသးပှၢ် နနီၣ်ဟးထီၣ်တၢ်နါဘၣ်သးမ့ၢ်တန့ၢ်ဘၣ်န့ၣ်, လၢအံၤ ယဟဲက့ၤကိးယသရၣ်, မ့ၢ်ဝဲဒၣ်အထဲလၢသရၣ် သရၣ်အီစ့ၣ်, ဖယါပၠၣ်ကစၢ်ယူၤသရၣ်အီစ့ၣ်လီၤ. အဝဲန့ၣ် အဝဲကဟံးမူဒါလၢကနီၣ်ဟးထီၣ်ကွံာ်ဝဲဒၣ် စိတၢ်ဝံတၢ်နါဘၣ်သးတဂၤန့ၣ်လီၤ. ယကတဲနၤသးပှၢ် တၢ်သ့တၢ်ဘၣ်ကစၢ်တဂၤဒီးတဂၤဒုးလိာ်သးအဆၢကတီၢ်န့ၣ်, နမ့ၢ်တဘၣ်ဆၢဘၣ်န့ၣ်, နတဘၣ်နုာ်လီၤပာ်နီတစဲးဘၣ်. ဖဲန့ၣ်ယပၢ်န့ၣ်ကျၢၢ်ကျးလီၤခိၣ်နၤ, ဘျီဒုန့ၣ် တဲက့ၤဝဲဒၣ်မၢ်ကံလၢ, ဂ့ၤလံမၢ်ကံ, နသုပြၢလိာ်သးတၢ်သ့တၢ်ဘၣ်အံၤန့ၣ် အတဘၣ်ဆၢဘၣ်ကွၢ်ဒီးယၤဘၣ်အဃိသတးန့ၣ် ယတနုာ်လီၤပာ်ဘၣ်. ဘၣ်ဆၣ်သနာ်က့ နသုတဘၣ်မၤလိာ်သးတုၤလၢသံဘၣ်. တုၤလၢမ့ၢ်ကဲထီၣ်တၢ်သံတၢ်ပှၢ်ဟီဒုန့ၣ်, ယကဘၣ်ဟံးထီၣ်ဖီၣ်ထီၣ်အရ့ဒီး, ယကဘၣ်ဖီၣ်နသုလီၤ. တုၤလၢယပၢ်တဲဒ်န့ၣ်ဘျီဒုန့ၣ်, မ့မ့ၢ်လၢသရၣ်အီစ့ၣ်ဟီဒုန့ၣ်, တဲထီၣ်ဝဲဒၣ်လၢ သးပှၢ်ဧၢ, စိတ်ချ, နတဘၣ်လိၣ်ဘၣ်ယိၣ်ဘၣ်. ပဝဲဒၣ်ဖယါပၠၣ်အဂၤ, ဖယါပၠၣ်အဖှဲး, ကစၢ်ယူၤအဖှဲးအံၤန့ၣ်, ပတမၤသံတၢ်ဘၣ်. ယမ့ၢ်နၢၤအီၤဟီဒုန့ၣ်, ယကထုးထီၣ်ကွံာ်အတၢ်သ့တၢ်ဘၣ်, ယကမၤဟးဂီၤကွံာ် မၤလီၤမၢ်ကွံာ် အတၢ်ဝံတၢ်နါအစိ အတၢ်သ့တၢ်ဘၣ်သ့ၣ်တဖၣ်န့ၣ် ခဲလၢာ်ခဲဆ့လီၤ. မ့မ့ၢ်အသးသမူဒု ယတမၤသံဘၣ်. တုၤလၢအတဲတၢ်ဒီးယပၢ်ဒ်န့ၣ်ဝံၤဘျီဒုန့ၣ်နီၤ, ကသံၣ်သရၣ်အတံၤမၢ်ကံဒီး အထဲလၢသရၣ်အတံၤအီစ့ၣ်န့ၣ်, အဝဲသ့ၣ်ဟးက့ၤဟးထီၣ်ဝဲဒၣ်လၢ ယဟံၣ်ကရၢၢ်ချၢဆၢကတီၢ်န့ၣ်မးနီၤ. ယၤဟီဒု ယအိၣ်ခိးကနၣ်တၢ်လၢကရၢၢ်အပဲတြီခီၣ်ထံးတမ့ၢ်ဧါ. တုၤလၢအဝဲသ့ၣ်ဟးက့ၤဟးထီၣ်ဘျီဒု တိၢ်နီၣ်လီၤဝဲဒၣ်ဒီးယၤန့ၣ်နီၤ. အတံၤမၢ်ကံန့ၣ် အထံၣ်ယၤဘျီဒု ပှၤနိကၢၤ, တၢ်လီၢ်ဃၢၤနတဟးက့ၤတဲဆိနပၢ်ဘၣ်နီၤ, နလဲၤတဲဆိနသရၣ်, နလဲၤပတံထီၣ်, လဲၤဒုးသ့ၣ်ညါဆိနသရၣ်သၢ. အါ, တံၤမၢ်ကံ, ယတဲနၤဝံၤလံဒီး တမ့ၢ်ယသရၣ်ဘၣ်ဒီး. တံၤမၢ်ကံန့ၣ်နီၤ မၤသးဒ်သိးဒီး အဲၣ်ဒိးဆဲးအဲးယၤ အဲၣ်ဒိးမၤကလံယၤဒ်န့ၣ်မးနီၤ, အဲၣ်ဒိးမၤမိၢ်မှံထီၣ်ယသးယါဒီး တၢ်သးဒု ယတတဲဆၢတၢ်နီတမံၤလၢၤဘၣ်. ဖဲန့ၣ်အတံၤမၢ်ကံဒီးသရၣ် အထဲလၢသရၣ်အီစ့ၣ်န့ၣ်မးနီၤ, ဟးထီၣ်ဝဲဒၣ်ဒ်သိးဒီးတၢ်ဝ့အီၣ်အကံၢ်လၤပူၤန့ၣ်နီၤ, မ့ၢ်တၢ်ဝ့အီၣ်အကံၢ်ကၤထံးယၤအကံၢ်လၤပူၤဧါတဲဘၣ်ဘၣ်, ဟးထီၣ်ထံဂီၢ်န့ၣ် ကၠွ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 , ယၤဒု ယကွၢ်ဆါမဲာ်တၢ်ဒု တဲလၢာ်တဂ့ၤလီၤ. ယက့ၤနုာ်လီၤလၢဟံၣ်ကရၢၢ်ပူၤလီၤဒုန့ၣ်, မ့မ့ၢ်လၢယပၢ်အီၤဒုန့ၣ် အကွၢ်ကၠိဒၣ်လၢအယံၤဘျီဒုန့ၣ် အဝဲကဒိးထီၣ်ဝဲဒၣ်လၢ တတီၤညါအံၤဒုဘၣ်ဒီး လၢသဝီပူၤအံၤ ပွဲဖးဒိၣ်ကကဲထီၣ်တပွဲလီၤဧါသၢတၢ်အံၤ. ယပၢ်ဆိကမိၣ်ဒၣ်န့ၣ်မ့ၢ်လီၤ. အထဲလၢသရၣ်တံၤအီစ့ၣ်ဟဲတုၤလၢပသဝီပူၤဒ်အံၤ, ပှၢ်လၢသရၣ်မဲာ်ကံမးနီၤ, သရၣ်မၢ်ကံဟံၣ်န့ၣ်န့ၣ် ပှၤသဝီဖိသ့ၣ်ဟဲတုၤဖှိၣ်ဒီဒူၣ်ယၤဒီး လၢကသံၣ်သရၣ်တံၤမၢ်ကံ အမံၤတၢ်ခိၣ်အမဲာ်ညါသၣ်လၣ်ပူၤတီတီန့ၣ်နီၤ, ပှၢ်တံၤမၢ်ကံတီၣ်ထီၣ်ဃာ်ဝဲဒၣ်ဒီးကဒီးဘှဲ ဃိးသၣ်သကွံသၣ်မ့ၢ်ပနဲနၢမူဧါမနုၤဒ်လဲၣ်, စိပာ်ယၤဒီးနီၤ. ပှၤသဝီဖိသ့ၣ်တဖၣ်အီၤဒုန့ၣ် အဝဲသ့ၣ်ဟဲဒ်သိးဒီး အကတဲတၢ်ဒီး အထဲလၢသရၣ်, သရၣ်အတံၤအီစ့ၣ်ယၤဒီးနီၤ. ဖဲန့ၣ်နီၤ ပှၤသဝီဖိသ့ၣ်တဖၣ်ဟဲဆ့ၣ်နီၤချံလီၤခီၣ်တဂၤတဂၤတဂၤဘျီဒုန့ၣ် မ့မ့ၢ်လၢ သရၣ်တံအီစ့အီၤဒုန့ၣ် တဲပၠးက့ၤဝဲဒၣ်အတၢ်လဲၤခီဖျိလၢအသဝီလၢ ယီနဲၣ်တကပၤန့ၣ်ယါဒီးနီၤ, အဝဲဟးနီဟးထီၣ်ဝဲဒၣ် ဟးမၤနၢၤဝဲဒၣ် တၢ်နါဒ်လဲၣ်မ့ၢ်နီၤ, စိသ့ၣ်နၤသ့ၣ်န့ၣ် မ့ၢ်အဝဲနီဟးထီၣ်ကၢ်လဲၣ်, မ့မ့ၢ်စိတကလုာ်န့ၣ် မ့ၢ်စိဒ်လဲၣ် အကီဒ်လဲၣ်ယါဒီးနီၤ အတၢ်လဲၤခီဖျိသ့ၣ်တဖၣ်န့ၣ် အိၣ်ထဲအဝဲမၤနၢၤဝဲဒၣ်တၢ်ဝံတၢ်နါစိသ့ၣ်လဲၤလဲၤလီၤယါဒီးနီၤ. တုၤလၢပှၤသဝီဖိသ့ၣ်တဖၣ်နၢ်ဟူဘၣ်ဝဲဒၣ် အထဲလၢသရၣ်အတံအီစ့အတၢ်တဲပၠးသ့ၣ်တဖၣ်အံၤဘျီဒုန့ၣ်, ပှၤသဝီဖိသ့ၣ်တဖၣ်န့ၣ် ကနၣ်ဝဲဒၣ် အတံအီစ့အတၢ်တဲပၠးအီၤသ့ၣ်တဖၣ်အံၤဘျီဒုန့ၣ် အခိၣ်အီအခၣ်အီဘျီဒုန့ၣ် ပာ်ဒိၣ်ပာ်ကဲဝဲဒၣ် အထဲလၢသရၣ်အတံအီစ့ဒိၣ်မးန့ၣ်လီၤ. ပှၤသဝီဖိန့ၣ် ကွၢ်အနီၣ်ထိးဘိတဘိအံၤဘျီဒုန့ၣ် အတၢ်စးအီၤယါဒီးနီၤ, မ့မ့ၢ်လၢအထဲလၢသရၣ်အီစ့အီၤဒုန့ၣ် နသုကွၢ်ယနီၣ်ထိးဘိတဘိအံၤအခိၣ်ထိးန့ၣ် တၢ်အံၤန့ၣ်တမ့ၢ် နသုဆိကမိၣ်လၢ စ့သံဝရံၣ်အဂီၤတမ့ၢ်ဘၣ်. တၢ်အံၤန့ၣ် အကဲဝဲဒၣ်ယသရၣ် ပှၤကိးဝဲဒၣ်လၢဖယါပၠၣ် ကစၢ်ယူၤယါဒီးနီၤ ကစၢ်ကျီယူၤ အဝဲန့ၣ်ထွဲယဲၢ်ပီၣ်လီၤဒုန့ၣ် အဝဲလဲၤတုၤလၢတၢ်ဂ့ၤတၢ်ဝါအလီၢ်ယါဒီး ယကတဲပၠးနသု တၢ်ဝံတၢ်နါကဝ့ၤတဲပြူၤတဲပြဲၣ်တၢ်တဂ့ၤတဝါအီၤလူၤအီၤလၢသ့ၣ်တဖၣ်န့ၣ် အဝဲသ့ၣ်မ့ၢ်ထံၣ်ယနီၣ်ထိးဘိအခိၣ်ထိးလိၤ ဖယါပၠၣ်အဂီၤတပၤအံၤန့ၣ်ဘၣ်လီၤ. အဝဲသ့ၣ်ပျံၤတထံၣ်ဃီလီၤ. ဖဲန့ၣ်နီၤ မ့မ့ၢ်လၢပှၤသဝီဖိတနီၤဟီဒုန့ၣ် ဒံးဘၣ်သးန့ၣ် အိၣ်လၢပသဝီန့ၣ် ပဘၣ်ပျံၤဘၣ်အီၤကါအံၤကါန့ၣ်ဘၣ်, မ့ၢ်အဝဲလိၣ်အူပှၤဒီးအတၢ်သ့တၢ်ဘၣ်ဖဲဖဲန့ၣ်ဟီဧါ, အမၤပှၤဒီးအတၢ်သ့တၢ်ဘၣ်လၢအံၤလၢန့ၣ်ဘၣ်, အဝဲသ့ၣ်တဲဝဲဒၣ်တၢ်တလီၤတံၢ်လီၤမံသ့ၣ်တဖၣ်န့ၣ်ယါဒီးနီၤ, မ့မ့ၢ်လၢယၤဟီဒုန့ၣ် ယကနၣ်တၢ်သ့ၣ်တဖၣ်အံၤဘျီဒုန့ၣ် ယတူၢ်ဘၣ်ဖးကီညါနၤဧၢ. လၢကၠါပူၤန့ၣ် ပှၤလၢအမၤအိၣ်မဲာ် ပှၤလၢအန့ၢ်မဲာ်န့ၢ်နါဟီဒုန့ၣ် မ့ၢ်ဝဲဒၣ်ကသံၣ်သရၣ် အတံမၢ်ကၠံလီၤယါဒီးနီၤ. အတံမၢ်ကၠံန့ၣ် လၢတၢ်ဘၢၣ်စၢၤလၢကၠါလၢတၢ်ကဆိးကတ့ၤပူၤန့ၣ်မ့ၢ်နီၤ, အဝဲဟးအိးဃံလီၤသးချုးဒ့နၤဧၢ, မ့ၢ်ယနီဟးထီၣ် ပယီၤဂၤကကါလဲၣ်မ့ၢ်နီၤ, ခီပညီန့ၣ် ယမၤဘျါက့ၤပှၤလၢတၢ်နါထီၣ်ဒိးသ့ၣ်မနုၤသ့ၣ်ကါလဲၣ်, ပှၤဖိဟၢဖၢဆါသ့ၣ်မနုၤသ့ၣ်န့ၣ် ယဒုးအီလီၤဒီးယထံအူကါလဲၣ် ယဖီၣ်တရံးကါလဲၣ်ယါဒီးနီၤ. လၢတၢ်ကဆိးကတ့ၤလၢတၢ်ဘၢၣ်စၢၤပူၤန့ၣ် အဝဲအိးဃံလီၤသးချုးဒ့နၤဧၢ. လၢခံကတၢၢ်ဘျီဒုန့ၣ် အဝဲသ့ၣ်ဃုထၢဝဲဒၣ်မုၢ်နံၤမုၢ်သီလၢ အကပြၢလီၤသးတၢ်သ့တၢ်ဘၣ်ဒီး တၢ်နါတံဘၣ်သးန့ၣ်လီၤ. အသ့ၣ်ဝဲဃုထၢဝဲဒၣ်မုၢ်နံၤမုၢ်သီဟီဒုန့ၣ် တကူလါစၢထီၣ် 5 သီအနံၤ ဖဲမုၢ်ထူၣ်ထီၣ်အဆၢကတီၢ်န့ၣ် လၢသဝီနၢထံး လၢထံးဒိအတၢ်လီၢ်န့ၣ် အဝဲသ့ၣ်ကပြၢလီၤသး ကပြၢတၢ်သ့တၢ်ဘၣ်ဒီးအတံဘၣ်သးန့ၣ်နီၤ, အထဲလၢသရၣ်န့ၣ် ဃုထၢဝဲဒၣ်တၢ်လီၢ်တၢ်ကျဲဒီးတၢ်ဆၢကတီၢ်ဒီးမုၢ်နံၤမုၢ်သီသ့ၣ်တဖၣ်န့ၣ်လီၤ. ဖဲန့ၣ် ပှၤလၢကဘၣ်လဲၤဒုးသ့ၣ်ညါအတံဘၣ်သး ကဘၣ်လဲၤတဲကျၢၤအတံဘၣ်သးဟီဒုန့ၣ် မ့ၢ်ဝဲဒၣ်ယၤလီၤယၤဒီးနီၤ. ဖဲန့ၣ်နီၤ ယလဲၤစံၣ်ဃီၤလၢအတံဘၣ်သးအိၣ်ဘျီဒုန့ၣ် တံဘၣ်သးဧၢ, ဝ့ၢ်တံဘၣ်သး, ဘၣ်လဲၣ်ပှၤနိစၢၤ. တံဘၣ်သးဧၢ, တကူလါစၢ 5 သီ မုၢ်ထူၣ်တ့ၢ်အဆၢကတီၢ်န့ၣ် သရၣ်အတံမၢ်ကၠံဒီးအသရၣ်အထဲလၢအတံအီစ့န့ၣ် တဲဝဲဒၣ် အကပြၢလီၤသးဒီးနၤဖဲ ပသဝီနၢထံးထံကိအတၢ်လီၢ်န့ၣ်လီၤ. အီ မ့ၢ်ဧါပှၤနိစၢၤ. အထဲလၢသရၣ်တဂၤအံၤဘၣ်ဒီး အအိၣ်ဒၣ်ကစၢ်ကျိၤကျါအိၣ်တမုာ်ဘၣ်နၤ. မနုၤဒ်လဲၣ်နတဲ, ပအိၣ်အဲၣ်ဒိးဟဲပြၢတၢ်သ့တၢ်ဘၣ်ဒီးယၤဘျီဒုန့ၣ် ကနီဟးထီၣ်ယၤလၢသဝီပူၤမ့ၢ်ဧါ. က့ၤတဲက့ၤတထံၣ်အီၤပှၤနိစၢၤ. ပှၤကၢ်သိးယၤအံၤ ပှၤဘၣ်သးကၢ်သိးယၤအံၤန့ၣ် တယွ့တၢ်ဆၢကတီၢ်ဘၣ်, တယွ့တၢ်လီၢ်တၢ်ကျဲဘၣ်. ကွၢ်ဖဲဘၣ်သးစးထီၣ်ဆၢကတီၢ်န့ၣ် စးထီၣ်န့ၣ်လီၤ. ပှၤယၤနၤအံၤသ့ၣ်ကၢ်သိးဒီးတံဘၣ်သးမၢလီၤယၤန့ၣ်ယါဒီးနီၤ, ယကရီကဒါက့ၤစံၣ်လၢတံမၢ်ကၠံဟံၣ်ဘျီဒုန့ၣ်, ပှၤကၢ်သိးဒီးတံဘၣ်သးမၢလီၤယၤန့ၣ်နီၤ, ယတဲလၢဆါဆါယါဒီး လၢအံၤသရၣ်တံအီစ့, တံဘၣ်သးန့ၣ်တဲဝဲဒၣ်လၢ အီၤန့ၣ် အထဲလၢသရၣ်ကၢ်သိးဒီးအတံအီစ့သ့ၣ်ဧါ မနုၤဒုသ့ၣ်ဧါန့ၣ် အဝဲတပျံၤဘၣ်. ဘျီဒုန့ၣ် အတပျံၤတၢ်ဒီးအကဟးဃုထၢမုၢ်နံၤမုၢ်သီ မုၢ်နံၤဂ့ၤမုၢ်သီဂ့ၤသ့ၣ်ဘၣ်. အတဲဝဲဒၣ်နမ့ၢ်အဲၣ်ဒိးပြၢဒီးန့ၣ် အဆံးမယွ့လီၤ. ကွၢ်ဖဲနကဟဲဆၢကတီၢ်န့ၣ် နသုမ့ၢ်ဃ့ဘူၣ် နသုမ့ၢ်စ့ၢ်ကီးဒီး အဝဲကထီၣ်ဖီၣ်နသု ကထီၣ်လူၤနသုတုၤလၢ တၢ်အၢၣ်ကျါနီၢ်ဆါဒံး. တုၤလၢယတဲယါန့ၣ်ဘျီဒုန့ၣ် အထဲလၢသရၣ် အမံၤလၢအတံအီစ့ၣ်တဂၤအံၤ အမဲာ်အနါထီၣ်ဂီၤဘျီဒုန့ၣ် အသးပှံၢ်ထီၣ်တၢ်ဖးဒိၣ်ညါနၤဘၣ်ဒီး ဘျီဒုန့ၣ် အဝဲကျၢၢ်ကျးလီၤအခိၣ်မဲာ်မဲာ်လီၤဒုန့ၣ် ယၤနာ်က့ၤသ့ၣ်န့ၣ် ယမၤနၢၤဃာ်ဝဲဒၣ် စိတၢ်နါ အမျိုးတကထိညါက့ၤယၤအံၤ မ့ၢ်အဆိကမိၣ်ယၤမနုၤဒ်လဲၣ်. ယမ့ၢ်နၢၤန့ၣ် ယကမၤဟးဂီၤဝံၤ ကယဲၢ်မ့ၢ်အစိအတၢ်ဝံတၢ်နါအတၢ်သ့တၢ်ဘၣ်သ့ၣ်တဖၣ်န့ၣ် ခဲလၢာ်ခဲဆ့လီၤ. လၢကၠါပူၤန့ၣ် အတံမၢ်ကံန့ၣ် ဟဲဝဲဒၣ်လၢသရၣ်အီစ့ၣ်အလီၢ်ခံဘျီဒုန့ၣ် သရၣ်ဧၢ, ပထုးထီၣ်ကွံာ်အတၢ်သ့တၢ်ဘၣ်သ့ၣ်တဖၣ်အံၤ တခါမးတကးဘၣ်. ပကဘၣ်နီၣ်ဟးထီၣ်ကွံာ်အီၤလၢသဝီချၢဒံးသရၣ်. ပှၤဝဲအံၤ ယမ့ၢ်နၢၤအီၤန့ၣ် ယကထုးထီၣ်ကွံာ်တၢ်သ့တၢ်ဘၣ်ခဲလၢာ်ခဲဆ့ဘျီဒုန့ၣ် ကဘၣ်နီၣ်ဟးထီၣ်ကွံာ်အီၤလၢသဝီချၢလီၤ. ဖဲန့ၣ်နီၤ သရၣ်အတံအီစ့ၣ်န့ၣ် တဲကကါအံၤ ယံာ်ထီၣ်တၢ်ခီလီၤလီၤလီၤ. ယကစးထီၣ်ပြၢလိာ်သးဒီးအီၤ တနၤညါအံၤလီၤ. ဖဲပဆ့ပာ်စၢၤလိာ်သးအလီၢ်န့ၣ်လီၤ. လဲၤတဲဘၣ်နသရၣ်န့ၣ် ပကစးထီၣ်တၢ်ပြၢလၢ ပှၤတုၢ်ကျီၢ်တပဲၢ်အဆၢကတီၢ်န့ၣ်လီၤ. ပှၤဖဲန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ယိၤထီၣ်စုခိၣ်သၣ်မနၤသၣ်ဘျီဒုန့ၣ် အါပ့ဝဲဒၣ်ယၤဒီးနီၤ. မ့မ့ၢ်လၢယၤဟီဒုန့ၣ် ယဘၣ်ယိၣ်ခဲးန့ၢ်တၢ်လၢအတံဘၣ်သးအဂီၢ်က့ၤနီၤ. ဘၣ်မနုၤဃိလဲၣ်, ယနၢ်ဟူဘၣ် အထဲလၢသရၣ်အတံအီစ့ၣ် အတၢ်သ့တၢ်ဘၣ်အကစီၣ်သ့ၣ်မနုၤသ့ၣ်ဒီဒူၣ်ညါတမ့ၢ်ဧါ. ယလဲၤစံၣ်တဲတံဘၣ်သးဘျီဒုန့ၣ် အ့ဟ့နၤ, ပှၤတဂၤအံၤ ဃးဃ့က့ၤမုာ်နီၤ. အတဲလၢယမ့ၢ်စူန့ၣ် အကထုးထီၣ်ကွံာ်ယတၢ်သ့တၢ်ဘၣ်လီၤ. လၢအီၤဟီ အမ့ၢ်စူန့ၣ် အဂဲအတၢ်သ့တၢ်ဘၣ် အဖှဲးအစံအတၢ်သ့တၢ်ဘၣ်သ့ၣ်တဖၣ်အံၤန့ၣ် အကဘၣ်စိာ်က့ၤဝဲဒၣ်လီၤ. အကဘၣ်ညိကွံာ်ဝဲဒၣ်လီၤန့ၣ် အကစၢ်ကသ့ၣ်ညါလီၤသးက့ဧါသု. စးထီၣ်ဖဲန့ၣ် လၢပသဝီပူၤအံၤ ပှၤလီၤဖးဝဲဒၣ်ခံဖုယါဒီး ခံဖှဲးယါဒီး တဖှဲးဟီဒုန့ၣ်လၢတံဘၣ်သးအိၣ်တကပၤ, မ့မ့ၢ်လၢတံဘၣ်သးအိၣ်တကပၤဟီဒုန့ၣ် အါတက့ၢ်ပှၤသူၣ်ဘီၣ်သးစၢ်ကၢ်သိးယၤသ့ၣ်တဖၣ်ယါဒီးနီၤ. မ့မ့ၢ်လၢဖယါဘျၣ်ကစၢ်ယူၤ သရၣ်တံအီစ့ၣ်အိၣ်တကပၤဟီဒုန့ၣ် အါလၢပှၤသူၣ်က့သးပှၢ်သ့ၣ်လီၤ. တဟါညါအံၤ အတံဘၣ်သးသ့ၣ်ကပြၢလိာ်သးအဂ့ၢ်န့ၣ်နီၤ ဟူထီၣ်သၣ်လီၤဝဲဒၣ်ဒီးရၤလီၤဝဲအသးလၢ ပသဝီပူၤအံၤန့ၣ်လီၤနီၤ. လၢပှၤကိးဂၤဒဲးအထးခိၣ်ခိၣ်ထးန့ၣ် တဲဝဲဒၣ်လၢ တံဘၣ်သးကနၢၤလီၤ. အထဲလၢသရၣ်အတံအီစ့ၣ်ကနၢၤလီၤ. နၤတဲတမံၤယၤတဲတမျိုးယါဒီး တကးဒံးဘၣ်န့ၣ် လၢသဝီခိၣ်ထး လၢပှၤဆါသ့ၣ်တံတရိးအစဲးန့ၣ်မး နသုနီၣ်ဘၣ်ဒံးတမ့ၢ်ဧါ တံတရိးအဆါအီၣ်သ့ၣ်န့ၣ်, ဖဲအစဲးန့ၣ် စံးပွဲမးန့ၣ်ကဲထီၣ်ဒံးနၤဧၢ, စံးပွဲန့ၣ်တမ့ၢ်ဒ်သိးဒီး ယတဲပၠးနသုလၢညါ ဂဲၤလိာ်ကွဲ ကၠ့ၣ် ဆီသ့ၣ်ညၣ်သ့ၣ် တမ့ၢ်ဘၣ်နီၤ. အခါအံၤဒုန့ၣ် ကဲဝဲဒၣ် မ့ၢ်အတံဘၣ်သးကနၢၤဧါ, မ့ၢ်သရၣ်အထဲလၢသရၣ်အီစ့ၣ်ကနၢၤဧါ, မ့မ့ၢ်လၢအတံတရိးဟီဒုန့ၣ် ကကဲဒဲ ကဖီၣ်ဃာ်စ့ယါဒီး မ့မ့ၢ်အမၠးဟီဒုန့ၣ် အဝဲကအီၣ်ဘၣ်ဝဲဒၣ် အမျး 110 မးနီၤ, အမျး 100 100 ပူၤန့ၣ် ကအီၣ်ဝဲဒၣ် 10 မျးကယၤ sorry. ကဲဖဲန့ၣ်နီၤ တံဘၣ်သးကနၢၤလီၤ, တံဘၣ်သးကနၢၤလီၤ, ယဲယကလီလၢတံဘၣ်သးအိၣ်တကပၤလီၤ. တၢ်လၢဖယါဘျၣ် ကစၢ်ယူၤန့ၣ်န့ၣ် တမ့ၢ်ကလီကလးအဂဲ တမ့ၢ်ကလီကလးအဖှဲးဘၣ်. ယၤဒု အထဲလၢသရၣ်အီစ့ၣ်ကဘၣ်နၢၤ, အဃိသတးန့ၣ် ယကတၢ် ယကလီလၢ သရၣ်အတံအီစ့ၣ်အိၣ်တကပၤ, ယကတၢ်လီၤ ယကလီဒီးကျီၢ်တဒု. အ့ဟ့, ပဝဲဒၣ်ပတံဘၣ်သးနၤအံၤသ့ၣ်န့ၣ် တမ့ၢ်ကလီကလးဘၣ်. တချုးလၢအမိၢ်ဒီးပျ့သံဒံးဘၣ်အခါန့ၣ် အဝဲန့ၢ်ဘၣ်တၢ်သ့တၢ်ဘၣ်လၢအမိၢ်ဒီးပျ့အိၣ်ခဲလၢာ်လီၤ. အန့ၢ်ဘၣ်အမိၢ်အမှ့ၢ်ခဲလၢာ်လီၤ. ဒ်လဲၣ်ဒ်လီၤဂ့ၤန့ၣ် အတံဘၣ်သးကနၢၤလီၤတံၢ်လံ. ယၤနာ်က့သ့ၣ်န့ၣ် ယထိလီၤကျီၢ်တဒု လၢအတံဘၣ်သးအိၣ်တကပၤနီၤ တံတရိးဧၢ. မ့ၢ်ထိလီၤဒီးကျီၢ်, မ့ၢ်ထိလီၤဒီးပနၢ်, မ့ၢ်ထိလီၤဒီးဘု, ထိလီၤဒီးဟုဧါ, ထိတထံၣ်န့ၣ်နီၤ ထိတကတၢၢ်ထီၣ်ထီၣ်လီၤဘၣ်နီၤ. နၤထိယၤထိ, ယံာ်ထီၣ်ယံာ်ထီၣ်လၢ နၤကနၢၤယၤကနၢၤ လၢကအ့ၣ်လိာ်သးဟီနၤ, တုၤဒၣ်လဲာ်လၢယပၢ်ဘၣ်လဲၤပြဲးန့ၣ်, မ့မ့ၢ်ပှၤပြၢတၢ်ကစၢ်ခံဂၤအံၤဟီဒုန့ၣ် မ့ၢ်အတၢ်အိၣ်သးမၤသးဒ်လဲၣ်ဒု တယာ်တဘၣ်ဘၣ်. မ့မ့ၢ်လၢပှၤလီတၢ်ပှၤထိတၢ်ပှၤတၤတၢ်ကစၢ်ဒ်အံၤဒု ခုၣ်လံလူပာ်နီၤ. မုၢ်ဟါလီၤဘျီဒုန့ၣ်နီၤ, လၢထ့ကိအတၢ်လီၢ်အံၤဒု ပှၤကညီစံၣ်တပှၢ်လီၤယၤဒီး, တၢ်လၢထ့ကိန့ၣ် ဖဲတၢ်လူၢ်တလူၢ်အလိၤန့ၣ် ထ့ထူၣ်ထီၣ်ဝဲဒၣ်တထူၣ်မးနီၤ, ထ့ဘ့ၣ်န့ၣ် ကဲဒၣ်တၢ်ထူၣ်တကလုာ်က့ယၤဒီးနီၤ, အဝဲမဲထီၣ်ဝဲဒၣ်ဖဲန့ၣ်တထူၣ်အဃိသတးန့ၣ်နီၤ တၢ်လူၢ်တလူၢ်န့ၣ် ပှၤကိးဝဲဒၣ်လၢထ့ကိယၤဒီးနီၤ. နီၢ်ကီၢ်ကၢ်န့ၣ် ထ့ကိအတၢ်လီၢ်အံၤန့ၣ် အမံၤဒိၣ်လၢ တဲပြဲၢ်လီၤတၢ်တပှၢ်လီၤ. နီၢ်ကီၢ်န့ၣ်ဧါ, မုၢ်ဆါခီလံတကံမးန့ၣ် နကဟးဖျးထီၣ်ဖျးလီၤတဂၤန့ၣ် နဖျးထီၣ်ဖျးလီၤတဘူၣ်ဘၣ်. ဘၣ်ဆၣ်သနာ်က့ မ့မ့ၢ်အခါအံၤဟီဒု လၢထ့ကိအတၢ်လီၢ်အံၤန့ၣ် မၤသးဒ်သိးဒီးဘူၣ်ဘၣ်လီၤနၤဧၢ. ပှၤသဝီဖိသ့ၣ်တဖၣ်န့ၣ်နီၤ ဆ့ၣ်နီၤဒိးဝဲဒၣ်ခီၣ်ဖံးဘျီဒုန့ၣ် အိၣ်ခိးကွၢ်ဝဲဒၣ် တၢ်နါတံဘၣ်သးဒီးအထဲလဲၣ်သရၣ် တံအီၤစ့ၣ် အတၢ်ကပြၢလိာ်သးတၢ်သ့တၢ်ဘၣ်တဘျီညါယၤဒီးနီၤ, ပှဲၤတပှဲၤအံၤတမ့ၢ်ပှဲၤဆံးကီးဖိက့ဘၣ်နီၤ, မ့ၢ်ဘၣ်တဲဒု ပှၤထိဖိလၢမံၤဒိၣ်ကထိက့လီၤမးနီၤ, ပှၤထိဖိလၢခီပညီန့ၣ် လၢ champion အပတီၢ်လီၤယၤဒီးနီၤ, လၢအိၣ်ဒီးခါပာ်အပတီၢ်လီၤယၤဒီး မ့ၢ်ဘၣ်တဲန့ၣ်ယၤဒီးနီၤ. ပှဲၤယကါအံၤ နကထံၣ်ဘၣ်အဂီၢ်န့ၣ် တမ့ၢ်တၢ်ညီဘၣ်အဃိသတးန့ၣ်နီၤ, ပှၤသဝီဖိသ့ၣ်တဖၣ်န့ၣ် ဟဲကွၢ်တုၤဒၣ်လဲာ်လၢမုၢ်လံၤမုၢ်ပှၢ်ဖိဒံဖိသၣ် ဘၣ်ကနီၤနီၤန့ၣ်နီၤ, ဟဲကိးဝဲဒၣ်အဖိပြံကဒံ ပရီကဒီးသ့ၣ်တဖၣ်မးတကးဘၣ်, ဟဲကၠီၤဃုာ်ဝဲဒၣ်ဒီးအဖိအီၣ်နုၢ်ဒံးနီၤ. ပှၤဝဲဒၣ်ဘၣ်ဒီးပှၤဟဲကွၢ်ဒၣ်အံၤဒု ပသဝီဒီတဖျၢၣ်ညါသုနီၤ, ပှၤလၢာ်လံယၤသု. တယံာ်ဘၣ်တီၢ်ပူၤန့ၣ်နီၤ အထဲလဲၣ်သရၣ်အတံအီၤစ့ၣ် ဟဲကွၢ်ဃီၤလံနၤဧၢ, ဟဲဃီၤလံယၤဒီး သရၣ်တံအီၤစ့ၣ်န့ၣ် ဘၣ်ဒီးလုၢ်ထံလုၢ်နိဝံၤလီၤဒုန့ၣ် သိးထီၣ်ဝဲဒၣ်တၢ်ကူတၢ်သိးအလွဲၢ်ဝါဘျီဒုန့ၣ်နီၤ, လၢအကိာ်ဘိလိၤန့ၣ် လ့ၤထီၣ်ဃာ်ဝဲဒၣ်ဒီးဖဲနးဖးဒိၣ်သၢပျံၤဒံးနၤဧၢ. လၢအစုလိၤဟီဒုန့ၣ် ဒီးနီၣ်ထီဘိတဘိ, မ့ၢ်လၢအခိၣ်သၣ်ဃံလိၤဟီဒုန့ၣ် ဖၢၣ်ဃာ်ဝဲဒၣ်ဒီးခိၣ်ဖၢၣ်ဝါဝါဒ်သိးဒီး ဘိဘိအီၤသ့ၣ်ဖၢၣ်ဃာ်ဝဲဒၣ်န့ၣ်ယၤဒီးနီၤ, အဖု ဘိဘိအီၤသ့ၣ်ဖၢၣ်ဃာ်ဝဲန့ၣ်မးနီၤ. သရၣ်အတံအီၤစ့ၣ်နၤအံၤသ့ၣ်န့ၣ် ဖၢၣ်ဃာ်ဝဲဒၣ်ခိၣ်ဖၢၣ်ကၠါန့ၣ်က့နၤ. နကွၢ်တထံၣ်ဃီန့ၣ် နသ့ၣ်ညါတထံၣ်ဃီလၢ တၢ်အံၤ အထဲလဲၣ်သရၣ်မးနီၤ, အထဲလဲၣ်သရၣ်ဖးဒိၣ်တဂၤဟဲကွၢ်လီၤလီၤယၤဒီး မ့မ့ၢ်လၢ အထဲလဲၣ်သရၣ်အတံအီၤစ့ၣ်အလီၢ်ခံအကပၤဟီဒုန့ၣ် ပှၤတဂၤ လၢအကိာ်ဘိလိၤန့ၣ်ဒီးဖဲနး, ဒီးအစုလိၤဒီးဖဲနးမးနီၤ, ဖဲနးလဲလဲက့လီၤနၤ, သိးဃာ်ဒီးတၢ်ကူတၢ်သိးအဝါက့နၤ. ပှၤတဂၤအံၤဟီဒုကအိၣ်မတဂၤလဲၣ် နသုသ့ၣ်ညါလီၤမ့ၢ်ဧါ. အိၣ်ဝဲကသံၣ်သရၣ်အတံမၢ်ကံန့ၣ် အဝဲနၤအံၤသ့ၣ်မၤသးဒ်သိးဒီး အထဲလဲၣ်သရၣ်ယီၣ်ယီၣ်မနၤယီၣ်ယီၣ်က့ယၤဒီးနီၤ. အဝဲသ့ၣ်ဟးထီၣ်တထံၣ်န့ၣ်နီၤ ပှၤသဝီဖိသ့ၣ်တဖၣ်န့ၣ် မ့ၢ်ဖှံလီၤန့ၢ်အဝဲသ့ၣ်အကျဲလၢမဲာ်ဟီဧါ, မ့ၢ်လီၤဒုန့ၣ် မ့ၢ်ဒုးကျၢၢ်ခိၣ်မီဟီဧါ, မ့ၢ်လူလီၤန့ၢ်ထံလၢအကျဲပူၤဟီဧါ, ပှၤဘံဘူကၠီၤသၢပြးယၤဒီး ဖဲန့ၣ်နီၤ ယကရီကဒါလဲၤစံၣ်ဃီၤလၢတံဘၣ်သးအိၣ်လီၤဒု ယလဲၤတဲပၠးတံဘၣ်သးယၤဒီး မ့မ့ၢ်တံဘၣ်သးဒု ဒ်အညီနုၢ်လီၤယၤဒီးနီၤ, ဒီးကပၢၤကန့ၢ်ပရိပၠး မ့ၢ်အကျီလီၤကျီၢ်ဆၣ် မ့ၢ်အယဲၢ်လီၤကျီၢ်ဆၣ်တဲတဘၣ်ဘၣ်. လၢခိၣ်သၣ်ဃံလိၤန့ၣ် အဖၢဃာ်ဝဲဒၣ်ဒီးခိၣ်ဖၢၣ်ဖိတဘ့ၣ်က့, တၢ်မ့ၢ်သးအခိၣ်ဖၢၣ်ဒုန့ၣ် ခိၣ်ဖၢၣ်ကွံလ့ ခိၣ်ဖၢၣ်ဃာ် အိၣ်ဝဲဒၣ်တကွဲးတကွဲးသ့ၣ်တဖၣ်န့ၣ်မးနီၤ, သုထံၣ်တမှံလီၤဧါသၢနီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ. ဒီးဆ့ကၤဆၢအစုဖုၣ်အကိာ်ဘိကရံၣ်ဒံၣ်သ့ၣ်တဖၣ်န့ၣ်မးနီၤ, ဘျီဒုန့ၣ် အဆ့ကၤန့ၣ်ညၣ်ပၠးလၢန့ၣ်တကွီၤလၢအံၤတကွီၤ, တံဘၣ်သးန့ၣ်ဒီး အထဲကူ အကူထီၣ်ပၠးဝဲဒၣ်ဒီးထဲကူဖုၣ်ကိာ်ဖိ ဒီးအခီၣ်ဖံး ကါဘ့ ခီၣ်ဖံးဒီးသ့ၣ်ဘျီပှၤတီၢ်ကျးထီၣ်အံၤလၢကါဘ့သ့ၣ်တဖၣ်န့ၣ်မးနီၤ, နဟးထီၣ်ထံၣ်ဃီၤကၢ်သိးခီၣ်ဖံးဒီးမံၤသီၣ်ကျီးကျီးကျီးန့ၣ်မးနီၤ. တံဘၣ်သးန့ၣ် ဟဲဃီၤကၢ်န့ၣ်လီၤနၤဧၢနီၤ. တၢ်မ့ၢ်သးအလီၤဆီတမံၤဟီဒုန့ၣ် တံဘၣ်သးန့ၣ် အဝဲဝံထီၣ်ဝဲဒၣ်ဒီး အထၢၣ်ပူၤတဖျၢၣ်က့နၤ, အထၢၣ်တဖျၢၣ်အံၤန့ၣ် ယပာ်သူၣ်ပာ်သးဘၣ်, အဝဲမ့ၢ်လဲၤတၢ်က့ၤတၢ်လၢအယံၤမး အဝဲဟးဝံဝဲဒၣ်လီၤနီၤ. တဘျီညါအံၤ တံဘၣ်သးဝံထီၣ်ဝဲဒၣ်ထၢၣ်တဖျၢၣ်အံၤဒု တကလီကလးက့ဘၣ်ယၤဒီးနီၤ. သရၣ်တံအီစ့ၣ် ဟဲတုၤတယံာ်ဘၣ်ဘျီဒုန့ၣ်နီၤ, တံဘၣ်သးနၤအံၤသ့ၣ်န့ၣ် ဟဲတုၤဝဲဒၣ်န့ၣ်လီၤ. အဝဲသ့ၣ်တိလိာ်သးဖဲ ထ့ကိတၢ်လူၢ်အံၤဘျီဒုန့ၣ် ဖဲန့ၣ် ပရံသးသ့ၣ်နၤ ပှၤကွၢ်တၢ်ဖိသ့ၣ်မနုၤသ့ၣ် ယိၤထီၣ်စုယိၤထီၣ်ခီၣ်တဘံၣ်ထီၣ်စုသၣ်လီၤဒုန့ၣ် နၤဒဲစုယၤဒဲစုယၤဒီးနီၤ. အခါအံၤ တၢ်နါအတံၤဘၣ်သးဒီး အထဲလၢသရၣ်အတံၤအောင်စိန် အဝဲသ့ၣ်ခံဂၤအံၤ လီၤဂာ်ကၢ်သိးဒီး ဘီသိၣ်ဒီးကဆီထံၣ်လိာ်သးလၢပျီပူၤလံယၤဒီးနီၤ. ဖဲန့ၣ်နီၤ အထဲလၢသရၣ်အတံၤအောင်စိန်န့ၣ် ကွၢ်ထံဝဲဒၣ်အတံၤဘၣ်သးအမဲာ်လၢထံထံန့ၣ်လီၤ. အဝဲသ့ၣ်ခံဂၤတတဲတၢ်နီတဖျၢၣ်ဘၣ်ဒီး နၤကွၢ်ထံလိာ်သး ယၤကွၢ်ထံလိာ်သးန့ၣ်လီၤ. ဖဲန့ၣ်နီၤ ပရံးသးဝးကွၢ်တၢ်ဖိနၤအံၤသ့ၣ်န့ၣ် အိၣ်ဝဲဒၣ်ဂၢၢ်တပၢၢ်ဒီး အခိၣ်ဂၢၢ်အနၢ်ဂၢၢ်ဒီး ကွၢ်ထံကွၢ်ဆးဝဲဒၣ် အထဲလၢသရၣ်အတံၤအောင်စိန်ဒီး အတံၤဘၣ်သးအံၤန့ၣ်လီၤ. ပှၤခံဂၤအံၤ အဝဲသ့ၣ်ကွၢ်ထံလိာ်သးတဂၤဒီးတဂၤ ကယံာ်လၢ 5 မံးနံးညါနၤဧၢ, မ့မ့ၢ်လၢပဝဲဒၣ်ပရံးသးဝးကွၢ်တၢ်ဖိဒီး ပမၤသီၣ်ပကလုၢ်မးတဘူၣ်ဘၣ်. ပဆိကမိၣ်လၢမ့ၢ် သရၣ်ခံဂၤအံၤမ့ၢ် အဝဲသ့ၣ်ပြၢလိာ်သးလၢတၢ်ကသွံသွံကဖးဖးအပူၤဟီ, မ့ၢ်အပြၢလိာ်သးကၢ်သိးဒီး ပတသ့ၣ်ညါဘၣ်ဟီ, ပကွၢ်ညါန့ၣ်နီၤ ပဘံၣ်ဖျးမဲာ်မးတဘူၣ်ဘၣ်. စးထီၣ်လံ, စးထီၣ်လံ, ပှဲၤစးထီၣ်လံနၤဧၢ. သရၣ်အထဲလၢအတံၤအောင်စိန်န့ၣ် အဝဲနဲၣ်ဃီၤ အတံၤဘၣ်သးအမဲာ်ဒီးအစုနၢခိၣ်ထီနၤဧၢ. လီၤဒုးန့ၣ်နီၤ လၢသရၣ်အတံၤအောင်စိန်အထးခိၣ်န့ၣ် လီၤဂာ်ကၢ်သိးဒီးအတဲတၢ်တခါခါဘျီဒုးန့ၣ် အဝဲရိးထီၣ်တၢ်တခါခါယါဒီး အတံၤဘၣ်သးနၤအံၤသ့ၣ်ဟးထီၣ်လံ, အတံၤဘၣ်သးနၤအံၤသ့ၣ်န့ၣ် နဲၣ်ကဒါက့ၤအတံၤအောင်စိန်အမဲာ်ဒီး အစုနၢခိၣ်ထီလံနၤဧၢ. အဝဲသ့ၣ်နဲၣ်လိာ်သး နၤနဲၣ်လိာ်သး ယၤနဲၣ်လိာ်သးဘျီဒုးန့ၣ်နီၤ နၤကွၢ်ထံလိာ်သး ယၤကွၢ်ထံလိာ်သးဘျီဒုးန့ၣ် အဝဲသ့ၣ်ဟဲသုးဘူးဃီၤသးတခါဘၣ်တခါနၤ. မ့မ့ၢ်လၢပဝဲဒၣ်ပရံးသးသ့ၣ်တဖၣ်ဟီဒုးန့ၣ် မ့ၢ်သရၣ်အတံၤအောင်စိန်ဒီးတံၤဘၣ်သးခံဂၤအံၤမ့ၢ် အဝဲသ့ၣ်ကကွံာ်လိာ်သးဒီးတၢ်စိတၢ်ကမီၤအိၣ်ဒီးအလွဲၢ်သ့ၣ်တဖၣ်န့ၣ်ဧါနီၤ. ပှၤကွံာ်လိာ်သးလၢတၢ်အိၣ်မူပူၤန့ၣ်မးန့ၣ်ဧါ အိၣ်ဒီးအလွဲၢ်လဲၤပိၢ်ဖးထီၣ်အုးကါန့ၣ်မး. ပဝဲဒၣ်နၤအံၤသ့ၣ် ပအိၣ်ခိးကွၢ်ညါန့ၣ် မဲာ်ချံကျိၣ်လံန့ၣ် ကျိၣ်တသ့လၢၤဘၣ်နၤဧၢနီၤ. သရၣ်အတံၤအောင်စိန်ဒီးတံၤဘၣ်သး အဝဲသ့ၣ်ဟဲသုးဘူးလိာ်သးအံၤန့ၣ်နီၤ အစုနၢခိၣ်ထီတဂၤဒီးတဂၤ ဘိးကထံးလိာ်သးလံနၤ. နၤနဲၣ်လိာ်သး ယၤနဲၣ်လိာ်သးအံၤန့ၣ်နီၤ အစုနၢခိၣ်ထီခံဘိအံၤန့ၣ် ဘိးကဘၣ်ထံးလိာ်သးလံ. ဖဲဖဲန့ၣ်နီၤ အတံၤအောင်စိန်ဒီးတံၤဘၣ်သးခံဂၤအံၤ အဝဲသ့ၣ်အစုနၢခိၣ်ထီတနီၤထီၣ်နၤဧၢ. တနီၤထီၣ်ဘျီဒုးန့ၣ် ဖဲဖဲန့ၣ် အထဲလၢသရၣ်အတံၤအောင်စိန်န့ၣ် လီၤဂာ်ကၢ်သိးဒီး အအၣ်အီမးနီၤ, လီၤဂာ်ကၢ်သိးဒီးအလီၤကမၢကမၣ်ဘျီဒုးန့ၣ် အဝဲတဲထီၣ်ဝဲဒၣ် နၤန့ၣ် ဖးပျီကတီတမ့ၢ်ဧါ. မ့မ့ၢ်လၢအတံၤဘၣ်သးအီၤဒုးန့ၣ် ကွၢ်ထံကွၢ်ဆးက့ၤဝဲဒၣ် အထဲလၢသရၣ်အတံၤအောင်စိန်ဘျီဒုးန့ၣ် နၤတၢ်အုးခိၣ်တမ့ၢ်ဧါ. အဝဲသ့ၣ်တဲလိာ်သးကန့ၣ်ဘျီဒုးန့ၣ် အဝဲသ့ၣ်ကွၢ်လိာ်သးတဂၤဒီးတဂၤဝံၤဘျီဒုးန့ၣ်နီၤ အဝဲသ့ၣ်နံၤထီၣ်ဝဲတထံၣ်န့ၣ်နီၤ လီၤဂာ်ကၢ်သိးဒီးပှၤဒီသကိးထံၣ်လိာ်သးနံၤထီၣ်မးလီၤ. ဘျီဒုးန့ၣ် အထဲလၢသရၣ်အတံၤအောင်စိန်ဒီး တၢ်နါတံၤဘၣ်သး အဝဲသ့ၣ်ခံဂၤ ဖီၣ်ဟုလိာ်သးနၤဧၢ. ဖီၣ်ဟုလိာ်သးဘျီဒုးန့ၣ် အထဲလၢသရၣ်အတံၤအောင်စိန်န့ၣ် တဲဝဲဒၣ်တံၤဘၣ်သးလၢ ယနၢ်ဟူလၢ တၢ်နါစိတဒု အသူၣ်ဂဲၤဖးကျူဖဲသဝီတဖျၢၣ်အံၤပူၤအံၤန့ၣ် နါလီၤဧါ ပျီကတီ. တံၤဘၣ်သးန့ၣ် နံၤတခီခီဒီး ကျၢၢ်ကျၢ်လီၤအခိၣ်န့ၣ်လီၤ. တံၤဘၣ်သးန့ၣ် က့ၤစံးက့ၤဝဲဒၣ် အထဲလၢသရၣ်တံၤအောင်စိန်လၢ မ့ၢ်ကန့ၣ်နၤမး အခါအံၤ နကဲထီၣ်ဖယါပၠၣ်အောင်စိန်သု မ့ၢ်ဧါ တၢ်အုးခိၣ်. အဝဲသ့ၣ်ကဒဲကဒဲနိးစဲးလိာ်သးဘျီဒုးန့ၣ် အဝဲသ့ၣ်သးခုလဲၤလၢ်နၤ. ပှၤလၢဟဲကွၢ် အဝဲသ့ၣ်ပြၢလိာ်သးဟီဒုးန့ၣ် မ့ၢ်တၢ်ကဲထီၣ်သးကလဲၤအီၤဒီး ပတကျၢလၢၤက့ၢ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ်နီၤ ကသံၣ်သရၣ်အတံၤမၢ်ကံန့ၣ် အဝဲဟဲလီၤဝဲဒၣ် အဝဲဟဲဃီၤဝဲဒၣ်ဒီးအပျိၣ်တကိးတကိးမးနီၤ ဖှိၣ်ထီၣ်ပၠးဒီးအစုလီၤဒုးန့ၣ် ဟဲလၢသရၣ်အတံၤအောင်စိန်အခီၣ်ထံးဘျီဒုးန့ၣ် သရၣ်ဧၢ, နသုမၤမနုၤဒ်လဲၣ်. တၢ်အံၤန့ၣ် တၢ်နါ, တၢ်နါဘၣ်သးလီၤ. လၢပသဝီပူၤအံၤန့ၣ်ဧါ အဝဲဟးလိၣ်ဟးအူဟးမၤဆူးမၤဆါဝဲ ဟးတူၢ်ခွဲးခွးဟးခွဲးခွးဒၣ်အံၤန့ၣ် တၢ်နါန့ၣ် တၢ်တဂၤအံၤလီၤ တၢ်တဒုအံၤလီၤ. ဖဲန့ၣ်နီၤ သရၣ်တံၤအောင်စိန်အီၤဒုးန့ၣ် နံၤထီၣ်ဘျီဒုး က့ၤတဲက့ၤအီၤလၢ မၢ်ကံဧၢ, မၢ်ကံ, မ့မ့ၢ်ပှၤဃၣ်ဃၢၤဒုး ယကနာ်အီၤမးနီၤ. နမ့ၢ်တဲလၢပှၤဃၣ်ဃၢၤတဂၤဂၤဒုး ယကနာ်အီၤ. မ့မ့ၢ်နတဲယသကိးပျီကတီတဂၤအံၤဒုး ယနာ်အီၤတသ့ဘၣ်. ယသကိးပျီကတီန့ၣ် တမ့ၢ်လၢအကမၤတၢ်ကကါအံၤနီတဘျီဘၣ်. တုၤလၢအထဲလၢသရၣ်တံၤအောင်စိန်တဲက့ၤဝဲဒၣ်ကသံၣ်သရၣ်အတံၤမၢ်ကံဒ်န့ၣ်ဘျီဒုးန့ၣ်နီၤ ကသံၣ်သရၣ်တံၤမၢ်ကံတဂၤအမဲာ်ဟးဂီၤနါဟးဂီၤဘျီဒုးန့ၣ် မ့ၢ်အကဘၣ်မၤမနုၤဒ်လဲၣ်န့ၣ် အတသ့ၣ်ညါလၢၤက့ၢ်ဘၣ်. မ့မ့ၢ်လၢပဝဲဒၣ်ပရံသးသ့ၣ်တဖၣ်ဟီဒုန့ၣ် ပအိၣ်တီၢ်ဝဲဒၣ်ဟိပျီခီလီၤလီၤလီၤယါဒီးနီၤ. အထဲလဲၣ်သရၣ်တံအီစ့ဒီး တၢ်နါတံဘၣ်သးခံဂၤ အဝဲသ့ၣ်ဖီၣ်ဃုာ်ဒီးလိာ်သးဖံဘၣ်ခိၣ်ဘျီဒုန့ၣ် က့ၤဝၢ်လီၤဝဲဒၣ်လၢသဝီပူၤန့ၣ်လီၤနီၤ. မ့ၢ်ကါအံၤဒု အတံဘၣ်သးဒီး အထဲလဲၣ်သရၣ်တံအီစ့ ကဘၣ်မ့ၢ်အဝဲသ့ၣ်သ့ၣ်ညါလိာ်သးလီၤ. တုၤလၢအဝဲသ့ၣ်က့ၤလၢသဝီပူၤဘျီဒုန့ၣ် ပဝဲဒၣ်ပရံသးဝၤကွၢ်တၢ်ဖိနၤအံၤသ့ၣ်န့ၣ် ပပျးထီၣ်ဝဲဒၣ် အတံဘၣ်သးဒီး အထဲလဲၣ်သရၣ် အတံအီစ့အခံလီၤယါဒီးနီၤ. အူဘၣ်သးန့ၣ် က့ၤကိးဝဲဒၣ် သရၣ်အတံအီစ့လၢအဟံၣ်နၤ, ဘျီဒုန့ၣ် အဝဲသ့ၣ်ဆ့ၣ်နီၤတဲသကိးတၢ်လၢဟံၣ်မဲာ်ညါ တၢ်ဆ့ၣ်နီၤအလီၢ်န့ၣ်မ့ၢ်နီၤ, အီၣ်ပၠးဒီးတဘျုးညဲညဲညဲ. ဖဲန့ၣ်နီၤ တၢ်ပြၢလိာ်သးတၢ်သ့တၢ်ဘၣ်အီၤဒီးဟးဂီၤ, ပှၤသဝီဖိအီၤဒီးမ့ၢ်ကဘၣ်မၤဒ်လဲၣ်ဒီး ကွၢ်စံၣ်ကွၢ်စးဝဲလၢကၠီပျီန့ၣ်နီၤ. ပှၤသဝီဖိလၢအလီပာ်တၢ်အတၤပာ်တၢ်သ့ၣ်တဖၣ်ဟီဒုန့ၣ် ကရီကဒးလဲၤစုၣ်ဝဲဒၣ်လၢ အတံသရိာ်အိၣ်န့ၣ်နီၤ. မ့မ့ၢ်လၢတံသရိာ်ဟီဒုန့ၣ် အဝဲဒွးပာ်ဝဲဒၣ်ဘျီဒုန့ၣ် အဝဲနိးဃာ်ဝဲဒၣ် 10 မျးကယၤဝံၤလံနၤဧၢနီၤ, လၢအဝဲကဘၣ်န့ၢ်န့ၣ်ယါဒီး တံသရိာ်န့ၣ် အကွဲးလဲလဲယ့ၢ်လီၤမးနီၤ. ပှၤစူဂ့ၤပှၤနၢၤဂ့ၤန့ၣ် 10 မျးကယၤန့ၣ် အဝဲကန့ၢ်လီၤတမ့ၢ်ဧါ. တုၤလၢပှၤသဝီဖိသ့ၣ်လဲၤတုၤလီၤဒုန့ၣ် နၤက့ၤဃ့က့ၤ ယၤက့ၤဃ့က့ၤယတၢ်ယါဒီးနီၤ, တထြုးပာ်လီၤဘံဘူကၠီၤသၢကယၢ်ပာ်ယါဒီးနီၤ. မ့မ့ၢ်လၢအထဲလဲၣ်သရၣ်တံအီစ့ဟီဒုန့ၣ် အဝဲမၤတက့ၤလၢကသံၣ်သရၣ်တံမၢ်ကၠံဟံၣ်လၢၤဘၣ်နီၤ. အဝဲမံတီၢ်ဝဲဒၣ်ဒီးအသကိးဖျါပျီကတီၤကိးအတံဘၣ်သးအဟံၣ်န့ၣ်လီၤ. မ့မ့ၢ်လၢယၤပှၤနိစၢၤဟီဒုန့ၣ် ယအဲၣ်ဒိးသ့ၣ်ညါအဝဲသ့ၣ်အဂ့ၢ်အဃိသတးန့ၣ်နီၤ, ယတက့ၤလၢဟံၣ်ဒံးဘၣ်ဒီး ယအိၣ်ခိးကနၣ်ဝဲဒၣ်အဝဲသ့ၣ်တဲသကိးလိာ်သးတၢ်န့ၣ်လီၤ. ဖဲန့ၣ်နီၤ အဝဲသ့ၣ်တဲသကိးလိာ်သးတၢ်ဘျီဒုန့ၣ် အတံဘၣ်သးန့ၣ် ဒီနံၤဒီအ့ဃၣ်ဃီၤသးလၢယအိၣ်ဘျီဒု, ကကါအံၤ ပှၤနိစၢၤ, အထဲလဲၣ်သရၣ်တံအီစ့န့ၣ် လၢညါခါန့ၣ် ပကဲဘၣ်သုးဒ်သိးသိးလီၤ. ပအိၣ်ဘၣ်လၢသုးရ့ၣ်တရ့ၣ်ဃီလီၤ. ဘျီဒုန့ၣ် ပထီၣ်ခးဘၣ်ဒုၣ်ဒါဒ်သိးသိးလီၤ. ဘၣ်မနုၤဃိလၢယဘၣ်ကိးအီၤလၢတၢ်အုးခိၣ်လဲၣ်န့ၣ်, တၢ်လၢအီစ့န့ၣ် ဖဲပဒုးတၢ်အဆၢကတီၢ်န့ၣ် လၢပှၢ်ပူၤန့ၣ် အဝဲခးန့ၢ်ဝဲဒၣ်တၢ်အုးတဒုမး, အဝဲမၤသံတၢ်အုး အဝဲခးဝံၤလီၤဒု အဝဲကျီလီၤဝဲဒၣ်တၢ်အုး အဝဲကွၢ်ဝဲဒၣ်တၢ်အုးအခိၣ်ဘျီဒု, အဝဲအီၣ်တၢ်အုးတလီၤလီၤဘၣ်မး, အဝဲသးကညီၤဘၣ်တၢ်အုးဘျီဒုန့ၣ် ဖဲန့ၣ် ယယုၢ်န့ၢ်ယကိးတ့ၢ်လိာ်အမံၤလၢ တၢ်အုးအခိၣ်ယါဒီးပှၤနိစၢၤဧၢ နတဲယၤ နၤနာ်က့ၤသ့ၣ်န့ၣ် မနုၤဒုလီၤဆီလီၤ. လၢအံၤပှၤနိစၢၤ, အတံအီစ့န့ၣ် ကိးယၤနၤဧၢ, အတံဘၣ်သးနာ်က့ၤသ့ၣ်န့ၣ် ကလီၤဆီမနုၤဒုလဲၣ်. လၢပဖှဲးကျါန့ၣ် အခိၣ်လ့ၤကတၢၢ်လီၤ. အခိၣ်န့ၣ် ခိၣ်သၣ်အံၤဆူၣ်ဖဲအခိၣ်ဒိသၣ်လိၤန့ၣ် တအိၣ်နီတဘိဘၣ်အဃိသတးန့ၣ် ယယုၢ်န့ၢ်ယကိးတ့ၢ်န့ၢ်အမံၤလၢ ဖါပျီကတီလီၤယါဒီးပှၤနိစၢၤဧၢ, ယါဒီးနီၤ, ကါအံၤပှၤနိစၢၤ, နသရၣ်တံဘၣ်သးဒီးယၤန့ၣ် ပန့ၢ်ရ့ဘၣ်လိာ်သး ပန့ၢ်တီခိၣ်ရိၣ်မဲဘၣ် ဘၣ်ဃးလၢတၢ်ဒုးတၢ်ယၤန့ၣ် ယံာ်ဝဲဒၣ် 7 နံၣ်ညါ. အဃိသတးန့ၣ် တဂၤဒီးတဂၤ ပတၢ်ပာ်သူၣ်ပာ်သးပဂ့ၢ်ပကျိၤသ့ၣ်န့ၣ် ပသ့ၣ်ညါဒီးကဆိးဆိးကတံၤတံၤခဲလၢာ်လီၤယါဒီး, အဃိသတးန့ၣ် ယၤနာ်အံၤသ့ၣ်ခီၣ်ထံးခါ ကသံၣ်သရၣ်မၢ်ကၠံတဲန့ၣ် ယတသ့ၣ်ညါလၢနၤဘၣ်မး, ယဆိကမိၣ်သးမ့ၢ်တၢ်ဝံတၢ်နါစိလၢအဃၣ်ဃၢၤတဒုဒုဧါဒီး, ယမ့ၢ်သ့ၣ်ညါလၢနၤဒီး ယကကနၣ်ဃုာ်ဝဲလဲၣ်, ဘၣ်သးဧၢ. ဘျီဒုန့ၣ်နၤန့ၣ် လၢနတၢ်သ့တၢ်ဘၣ်သ့ၣ်တဖၣ်အံၤ နတမၤကီမၤခဲဘၣ်နီတဘျီဘၣ်န့ၣ် ယနာ်အီၤပာ်စၢၤနၤလံ. ဘျီဒုန့ၣ် နတၢ်ပာ်သူၣ်ပာ်သးအီၤဒီး ယသ့ၣ်ညါပာ်စၢၤလံ. သရၣ်တံအီစ့န့ၣ် တဲလိာ်ကွဲကဒီးဝဲဒၣ်အတံဘၣ်သးလၢ အခါအံၤ နကဲဝဲဒၣ်တၢ်နါဘၣ်သးယါဒီးနီၤ ဖဲသဝီတဖျၢၣ်အံၤပူၤအံၤန့ၣ်, တၢ်လီၢ်ဃၢၤနမံၤဒိၣ်ခီလီလီၤလီၤ. တၢ်လီၢ်ဃၢၤနၤအံၤ နတကဲဒိၣ်ဒ်သိးဒီး တၢ်ဝံတၢ်နါလၢအဃၣ်ဃၢၤသ့ၣ်လဲၣ်. တၢ်ဝံတၢ်နါလၢဂုၤဂၤသ့ၣ်တဖၣ်န့ၣ် အိၣ်လၢခူပူၤဝ့ၢ်ပူၤမ့ၢ် ပှၤဟၢဖၢဆါမနၤဆါ ပှၤဟဲပၠးလၢအဝဲသ့ၣ်အိၣ်ဘျီဒုန့ၣ် အဝဲသ့ၣ်ကူစါယါဘျါနီၣ်ဟးထီၣ်ထုးထီၣ်အန့ၣ်ဟီဒုန့ၣ် နီၢ်ကီၢ်ဟီဒုန့ၣ် အဝဲသ့ၣ်ကစၢ်မၤလီၤ ဒုးအိၣ်ထီၣ်လီၤတမ့ၢ်ဧါ. နၤဟီဒုန့ၣ် နတမၤအီၤ နဆၣ်ယါန့ၣ်ဘၣ်လဲၣ်ဘၣ်သး. အါ တၢ်အုးခိၣ်ဧၢ, ယမ့ၢ်ဘၣ်သးမၤတၢ်သ့ၣ်တဖၣ်န့ၣ် ယကဟဲအိၣ်လၢပှၢ်ကျါကါအံၤဧါ. အၢယၤဒီး အၢယၤဒီး, ကဲ, ပတဲသကိးတၢ်ကါအံၤဒုး ဖၢဖၢလီၤဘဲဒၣ်လံ. ကဲ, တၢ်အုးခိၣ် တဟါညါအံၤဒုး အီၣ်မ့ၤဒီးယၤဝံၤလီၤနၤ. ယကဖီဒုးအီၣ်နၤ ဆီဟံၣ်တဘ့ၣ်. မ့မ့ၢ်အဖီၣ်ယၤဟီဒုန့ၣ် ထံလူၤသၣ်ယါဒီး, အဝဲန့ၣ်ဒုး ယဆိကမိၣ်လၢနကစးအံၤနအီၣ်ကဝံၣ်လီၤ, တၢ်အုးခိၣ်ဧၢ. ဖဲန့ၣ်နီၤ ယၤပှၤနိစၢၤတဂၤ ယလီၤကမၢကမၣ်တၢ်ဒုး, တၢ်လီၢ်ဃၢၤ တၢ်လီၢ်ဃၢၤ, တၢ်နါတံဘၣ်သးဒီးအထဲလဲၣ်သရၣ်အတံအီစ့န့ၣ်, အဝဲသ့ၣ်ဒီသကိးနၤဧၢ, ဒီသကိးမးန့ၣ် တမ့ၢ်ဒီသကိးကလီကလးဘၣ်နီၤ, ဒီသကိးတ့ၢ်လၢသုးအကျါ ထီၣ်ခးဒုၣ်ဒါဒ်သိးသိး, ကဲတ့ၢ်သုးအီၤဒီးဒ်သိးသိးဘျီဒီး, သုဆိကမိၣ်ကွၢ်သု, ကမုာ်လိာ်သးကနၤလီၤသးန့ၣ်တထဲအံၤဒီး, တမ့ၢ်တၢ်လီၤတိၢ်လီၤဆီလီၤဘၣ်တမ့ၢ်ဧါ. ယတအဲၣ်ဒိးမၤစိာ်အဝဲသ့ၣ်ဒီသကိးခံဂၤအံၤလၢၤဘၣ်ဘျီဒုန့ၣ်, ယဟးက့ၤလၢသဝီပူၤယါဒီး, ယဟးက့ၤလၢသဝီပူၤဘျီဒုန့ၣ် ပှၤသူၣ်ဘီၣ်သးစၢ်ဝဲ, သူၣ်က့သးပှၢ်မနုၤလဲၣ် အိၣ်ခိးယၤ, ဒီဒူၣ်ယါဒီးနီၤလၢဟံၣ်န့ၣ်, အဝဲသ့ၣ်စံးယၤလၢ, ပှၤနိၣ်စၢၤ တံၢ်ဘၣ်သးဒီးအထဲလၢသရၣ် အတံၢ်အီၣ်စ့ၣ်ခံဂၤန့ၣ်, ကစးထီၣ်ပြၢတၢ်သ့တၢ်ဘၣ်စ့ၢ်လီၤ. ယၤဟီဒုန့ၣ် ယတဲက့ၤဝဲသ့ၣ်လၢ တၢ်သ့တၢ်ဘၣ်ဒုတပြၢလိာ်သးလၢၤဘၣ်. မ့မ့ၢ်လၢအီၣ်ပြၢမ့ၤဒု, အီၣ်ပြၢလဲၤလိာ်လံခါအံၤ. ဖဲန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ်ဒု အသးတမုာ်ဒိၣ်ဒိၣ်ဘၣ်ယါဒီးနီၤ, ဘၣ်မနုၤဃိလဲၣ်, အဝဲသ့ၣ်ကထံၣ်ဘၣ်ပွဲတပွဲအံၤ ပွဲဖးဒိၣ်ညါဒီးနီၤ, အထဲလၢသရၣ်ဒီး ခီပညီန့ၣ်စိ တဲပြဲၢ်တၢ်နါဒုးလိာ်သးအပွဲယါဒီးနီၤ, ဘၣ်ဆၣ်နာ်ပွဲအီၤဒီးဟးဂီၤလံ. ပှၤသဝီဖိသ့ၣ်တဖၣ်န့ၣ် မၤသးဒ်သိးဒီး အိၣ်တီၢ်လီၤဟိလီၤဖျီၣ်ယါဒီးနီၤ, ဘၣ်မနုၤဃိလဲၣ် အဝဲသ့ၣ်ကထံၣ်ဘၣ်ဝဲဒၣ်ပွဲတပွဲအဂီၢ်အံၤန့ၣ် အဝဲသ့ၣ်ဘၣ်ထဲးဂံၢ်ထဲးဘါဒီဒူၣ်ညါ, ခိးကွၢ်လၢ်ခိးမုၢ်လၢ်ပာ်စၢၤဝဲဒၣ်ဒီဒူၣ်ညါတမ့ၢ်ဧါ. တၢ်မ့ၢ်သးပှၤလၢသးတမံဘၣ် သးတမုာ်ဘၣ် ဒိၣ်မ့ၢ်ဒံးပှၤအဂုၤအဂၤဟီဒုန့ၣ် အိၣ်တဂၤနၤဧၢ, ပှၤအဝဲန့ၣ်မတဂၤလဲၣ်. ပှၤဒိကနၣ်တၢ်ဖိသ့ၣ်, နသု comment လီၤနီတထံၣ်နီၤ, ပှၤလၢသူၣ်တမံသးတမံဘၣ် အဒိၣ်ကတၢၢ်တဂၤန့ၣ် မတဂၤလဲၣ်နီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ခီဖျိလၢတၢ်တဲအလွဲၢ်အခါလၢာ်အဃိသတးဒီး ယဘၣ်သူဝဲဒၣ် ယကလုၢ်အလွဲၢ်အခါလၢာ်ဒ်အံၤလီၤနီၤ. တဘၣ်လိၣ်ဆိကမိၣ်လၢယသးဟဲထီၣ်တၢ်ဒီး ယဃါတၢ်ယတဲတၢ်ဆူၣ်ဆူၣ်တဂ့ၤနီၤ. မ့ၢ်နီၤ, စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီလၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.